ဟါလၢအဂ့ၤကိးဂၤဒဲးလီၤ. တၢ်ဘျုး တဟါညါအံၤန့ၣ် တချုးလၢပလဲၤဒံးလၢပတၢ်ဘူၣ်တၢ်ဘါအဆၢကတီၢ်ဒီး ပကစးထီၣ်ဆိလၢတၢ်စံးထီၣ်ပတြၢၤကစၢ်ယွၤလၢအဆိကတၢၢ် ဒီးတချုးလၢပစံးထီၣ်ပတြၢၤကစၢ်ယွၤဒံးဘၣ်အီၤန့ၣ် ပကကွဲမုာ်ကစၢ်ယွၤ ဒီးပကဒိးအးလီၤက့ၤ တနံၤညါအံၤ တၢ်လၢကသီၣ်ထီၣ်, တၢ်လၢပကထံၣ်ဖျါ, တၢ်လၢပကစံးကတိၤတဲသကိးလၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးလၢတၢ်ထုကဖၣ်ဆၢဂ့ၤဆၢဝါလိာ်သကိးပသးအဂီၢ်န့ၣ်ဒီး အဆိကတၢၢ်န့ၣ် ပကဘါထုကဖၣ် ဒီးဒိးအးလီၤဆိက့ၤ ပတၢ်ရဲၣ်တၢ်ကျဲၤအဃိဒီး ပှၤလၢကမၤသကိးတၢ်ခဲလၢာ်လၢကစၢ်အစုပူၤ ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးနၤဒိၣ်မးလီၤ. နအံးကွၢ်ပှၤ, နအိၣ်ဒီးပှၤ, ဆိၣ်ဂ့ၤဆှၢပှၤလၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤလီၤ. နမ့ၢ်ကစၢ်လၢတသးပ့ၤနီၣ်ပှၤနီတဘျီဘၣ်, အိၣ်ဒီးပှၤထီဘိတဘိယူၢ်ဃီ လၢပသးသမူအတၢ်လဲၤ, ဒီးနမ့ၢ်ကစၢ်လၢ အကတဲာ်ကတီၤန့ၢ်ပှၤတၢ် လၢကျဲလၢပနၢ်တပၢၢ်အပူၤ, လၢနီၢ်ခိ, လၢသူၣ်လၢသးခံမံၤခံထြၢလၢအဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပစံးဘျုးကစၢ် လၢပန့ၢ်ဘၣ်တၢ်ခွဲး, ပန့ၢ်ဘၣ်တၢ်ဆၢကတီၢ် လၢကစၢ်ဟ့ၣ်ကလီပှၤ လၢပကဘူၣ်ထီၣ်ဘါထီၣ်ဘၣ်ပကစၢ်ယွၤ, ပကစံးထီၣ်ပတြၢၤဘၣ်ပကစၢ်ယွၤ, ဃုာ်ဒီးတဟါညါအံၤ ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်သ့ၣ်တဖၣ်မ့ၢ်ဂ့ၤ, လၢပာ်ဖှိၣ်ထီၣ်ပသး, ဒီးပအိၣ်သကိးတီၤလီၤသကိးလၢကစၢ်အခီၣ်ထံးမဲာ်ညါအံၤ, ပတမ့ၢ်တၢ်နီတမံၤဘၣ်. အဃိဒီးကစၢ်သးဘိယွၤဧၢ, ပၢၢ်ဒီးပၢပှၤ ဒ်တၢ်ဘၣ်ကစၢ်အသး, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ, သုတမ့ၢ်တၢ်လၢအဖျါလၢခိတဂ့ၤ, ကမ့ၢ်ပတၢ်ဟဲဆူကစၢ်ယွၤအအိၣ်လိၤလိၤ, ဒီးကမ့ၢ်စ့ၢ်ကီးလၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်မၤစၢၤလၢ်ပှၤတက့ၢ်. ဆိၣ်ဂ့ၤက့ၤစဲးဖီကဟၣ်တၢ်အပီးအလီ line connection မ့ၣ်အူ ခဲလၢာ် ဃုာ်ဒီးတၢ်အပီးအလီတမံၤလၢ်လၢ်လၢကဘၣ်တၢ်သူဆိးကါအီၤအံၤ, ကစၢ်ကဆိးကါသုလၢ်လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပဒိးအးလီၤခဲလၢာ်ဆူကစၢ်အစုပူၤလီၤ. ဒ်န့ၣ်အသိးပှၤလၢကမၤသကိးတၢ်ကိးဂၤဒဲး, တဂၤလၢအလီၢ်ဒၣ်ဝဲစ့ၢ်ကီးန့ၣ်, ဘါထုကဖၣ်ဒီးဒိးအးလီၤဆိလၢကစၢ်အစုပူၤလီၤ. မ့တမ့ၢ်လၢကစၢ်ဒုးပမၤတၢ်မနုၤမးတသ့တန့ၢ်ဘၣ်, ပအၢၣ်လီၤလၢလၢပှဲၤပှဲၤလီၤ. အဃိဒီးပၢ်ယွၤဧၢ, အိၣ်ဒီးပှၤ, ဆိၣ်ဂ့ၤဆှၢပှၤ, ဒ်တၢ်ဘၣ်ကစၢ်အသးအသိး, ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့ဒီးပစံးဘျုးနၤ, ပကွဲမုာ်နၤ, ဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တဟါညါအံၤန့ၣ် ပကစံးထီၣ်ပတြၢၤသကိးကစၢ်ယွၤမး, ပကဆိကမိၣ်ထီၣ်က့ၤ ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်လၢကစၢ်ယွၤဆှၢပှၤန့ၣ်, ယနာ်သပှၢ်ကတၢၢ်လၢကမ့ၢ်တၢ်လၢအလီၤလိၢ်လီၤလးဒိၣ်မးလီၤ. ပဝဲတဂၤဘၣ်တဂၤစုာ်စုာ် ကစၢ်ယွၤဆှၢပှၤ လၢပတၢ်အိၣ်မူတၢ်လဲၤခီဖျိသ့ၣ်တဖၣ် ထဲတမံၤလီၤ. တနံၤညါအံၤ အလီၢ်အိၣ်ဝဲဒၣ်လၢပဘၣ်စံးဘျုးက့ၤပကစၢ်ယွၤလီၤ. ကစၢ်ကတဲာ်ကတီၤန့ၢ်ပှၤတၢ် ဒီးမ့ၢ်ကစၢ်လၢတဃ့က့ၤပှၤလၢအဘျုးအဖှိၣ်နီတဘျီဘၣ်. ထဲတမံၤတနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢ လိးက့ၤကစၢ်ယွၤအဘျုး ခီဖျိလၢတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤပကစၢ်ယွၤန့ၣ်တက့ၢ်. ပကွဲမုာ်ဘၣ် ပပုၢ်ဒ့ခွါ Victory လၢကတီခိၣ်ရိၣ်မဲသကိး ဒီးပပုၢ်ဒ့မုၣ်သရၣ်မုၣ်ဖီပူၤသ့ၣ်တဖၣ် လၢပကတီခိၣ်ရိၣ်မဲသကိးလၢတဟါညါအံၤ, ပဝဲယွၤအပှၤဂီၢ်မုၢ်သ့ၣ်တဖၣ်မး, မ့တမ့ၢ်လၢပတၢ်ဆူးတၢ်ဆါ မ့တမ့ၢ်လၢပခီၣ်လ့ၢ်ခိၣ်ဆါအဃိန့ၣ် ပဃ့ဝံသးစူၤဘၣ်လၢပကဂဲၤဆၢထၢၣ်တစိၢ်ဖိလီၤ. လၢပကစံးထီၣ်ပတြၢၤမၤလၤကပီၤက့ၤပကစၢ်ယွၤ ခီဖျိလၢတၢ်သးဝံၣ်ဖိသ့ၣ်တဖၣ်န့ၣ်လီၤ. တၢ်သးဝံၣ်အဆိကတၢၢ်တယုၢ်လၢပကစံးထီၣ်ပတြၢၤပကစၢ်ယွၤန့ၣ် အခိၣ်တီမ့ၢ်ဝဲဒၣ် ယွၤအဘျုး, ယွၤအဘျုး. တနံၤညါအံၤ ပအီၣ်ကစၢ်ယွၤအဘျုး, ဒီးပကစံးဘျုးစံးဖှိၣ်စံးထီၣ်ပတြၢၤ ပကလိးက့ၤကစၢ်ယွၤအဘျုးခီဖျိလၢ တၢ်အိၣ်မူလၢအစံးဘျုးက့ၤကစၢ်ယွၤန့ၣ်တက့ၢ်. ပကဂဲၤဆၢထၢၣ်ဒီးသးဝံၣ်သကိး တၢ်သးဝံၣ်လၢဆိကတၢၢ်တယုၢ်လၢအမ့ၢ်ဝဲဒၣ်ယွၤအဘျုး သးဝံၣ်သကိးလၢ သူၣ်ဒီဖျၢၣ်သးဒီဖျၢၣ်ညါ မ့တမ့ၢ်လၢယွၤအဘျုး, ပအိၣ်မူပဝဲတသ့, ပတၢ်သးထီၣ်သးလီၤကိးထံၣ်န့ၣ် မ့ၢ်ဟဲလၢယွၤ. ဝံပစံးဘျုးယွၤ, ကိးဆၢကိးကတီၢ်, သးသ့ၣ်နီၣ်ကွံာ်ပတၢ်ကီခဲ ပခီၣ်ဂၤမဲာ်ညါတဖျါ, ခီၣ်လၢခံတထၢပဂီၢ်, တထံၣ်သ့ၣ်ညါဆိနီတဂၤ တဲယွၤစၢၤပှၤ, ယွၤအတၢ်ဆိၣ်ဂ့ၤ အိၣ်လၢပဖီခိၣ်, ဝံၤလၢပဂံၢ်ထီၣ်စံးဘျုးက့ၤယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မူမ့ၢ်ဝ့ၤ, မ့ၢ်ဘၣ်မီမ့ၢ်ဝ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ. ပခီၣ်ဂၤမဲာ်ညါတဖျါ, ပခီၣ်ဂၤမဲာ်ညါတဖျါ, ခီၣ်လၢခံတထၢပဂီၢ်, တထံၣ်သ့ၣ်ညါဆိနီတဂၤ တဲယွၤစၢၤပှၤ, ယွၤတၢ်ဆိၣ်ဂ့ၤ အိၣ်လၢပဖီခိၣ်, ဝံၤလၢပဂံၢ်ထီၣ်စံးဘျုးက့ၤယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မူမ့ၢ်ဝ့ၤ, မ့ၢ်ဘၣ်ဖီမ့ၢ်ဝ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ, စံးဘျုးယွၤကိးဆၢကိးကတီၢ်, ကိးမုၢ်နံၤကိးမုၢ်နၤ, မ့ၢ်ဘၣ်မူမ့ၢ်ဝ့ၤ, မ့ၢ်ဘၣ်ဖီမ့ၢ်ဝ့ၤ, အါထီၣ်လၢတၢ်စံးဘျုး, ကိးမုၢ်နံၤတၢ်အိၣ်မူ, လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ, လိၣ်က့ၤယွၤအဘျုး လိၣ်က့ၤယွၤအဘျုး, ခီဖျိလၢတၢ်အိၣ်မူစံးဘျုးယွၤ. တၢ်ဘျုးဒိၣ်မးန့ၣ်လီၤ. တၢ်သးဝံၣ်အသီကဒီးတယုၢ်, ပကသးဝံၣ်လိာ်ခံယုၢ်တဘျီဃီ, တၢ်သးဝံၣ်လၢပသးဝံၣ်ညီနုၢ်အီၤလၢအမ့ၢ်ဝဲဒၣ် ထဲယွၤအမံၤစီဆှံ, မ့ၢ်ဝံၤဒီးကပိာ်ထွဲထီၣ်အခံလၢတၢ်စိကမီၤ အိၣ်လၢယ့ၣ်ၡူးအသွံၣ်. တနံၤညါအံၤ ကစၢ်လၢပဘူၣ်ထီၣ်ဘါထီၣ်, ကစၢ်လၢပစံးထီၣ်ပတြၢၤတဂၤအံၤန့ၣ် မ့ၢ်ကစၢ်လၢအိၣ်ဒီးအစိကမီၤ, အနီၢ်ခိအိၣ်ဒီးအစိကမီၤ, တကးဒံးဘၣ် အစုကူစ့ကၤဒၣ်လဲာ်အိၣ်ဒီးအစိကမီၤ, ဒီးအသွံၣ်အိၣ်ဒီးအစိကမီၤ, အမံၤအိၣ်ဒီးအစိကမီၤ. အဃိဒီးတနံၤညါအံၤ ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ လၢပဘူၣ်ထီၣ်ဘါထီၣ်ဘၣ်ယွၤပကစၢ် လၢအမ့ၢ်ကစၢ်လၢသ့တၢ်လၢာ်အိၣ်ဒီးအစိကမီၤ ထဲတမံၤတနံၤညါအံၤ, မ်ပကစံးဘျုးစံးဖှိၣ်စံးထီၣ်ပတြၢၤက့ၤ ပကစၢ်ယွၤလၢအိၣ်ဒီးအစိကမီၤ, လၢမၤတၢ်အဒိၣ်အယိာ်ဒီးမၤတၢ်လီၤလးလၢပဝဲကိးဂၤဒဲးအဂီၢ်န့ၣ်တက့ၢ်. ထဲယွၤအမံၤစီဆှံ, ယွၤအတၢ်အဲၣ်စီဆှံ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယွၤအဘျုးလီၤထူယိာ်, အတၢ်ဘၣ်ဂ့ၢ်ကိးနံၤ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်, ယသး ယသးဧၢ, သးဝံၣ်သးဝံၣ်ထီ, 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 ယသးဧၢ, သးဝံၣ်သးဝံၣ်ထီ, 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 လၢယသးဒီဖျၢၣ်, သးဝံၣ်ယွၤစီဆှံ. ထဲယွၤအမံၤစီဆှံ, ထဲယွၤအမံၤစီဆှံ, ယွၤအတၢ်အဲၣ်စီဆှံ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယွၤအဘျုးလီၤထူယိာ်, ယွၤအဘျုးလီၤထူယိာ်, အတၢ်ဘၣ်ဂ့ၢ်ကိးနံၤ, မ့ၢ်ယတၢ်သးဝံၣ်, မ့ၢ်ယတၢ်သးဝံၣ်. ယသး, ယသးဧၢ, သးဝံၣ်သးဝံၣ်ထီ, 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 ယသးဧၢ, သးဝံၣ်သးဝံၣ်ထီ, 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 လၢယသးဒီဖျၢၣ်, သးဝံၣ်ယွၤစီဆှံ. တၢ်စိကမီၤအိၣ်လၢယ့ၣ်ၡူးအသွံၣ်. နအဲၣ်ဒိးဃုတၢ်ဒဲးဘးဝံဃၢဧါ, ဆိကမီၤအိၣ်ဒီး ယ့ၣ်ၡူးအသွံၣ်, နအဲၣ်ဒိးမၤနတၢ်အၢတၢ်သီဧါ, ဆိကမီၤလီၤလးအိၣ်ဒီးသွံၣ်, တၢ်ဆိကမီၤ, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ အိၣ်အသွံၣ်, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. နအဲၣ်ဒိးဃုာ်ဒီးတၢ်သးထီထီဧါ, ဆိကမီၤအိၣ်ဒီး ယ့ၣ်ၡူးအသွံၣ်, ဟဲမၤကဆှီလၢကရၤနံၤဒီဖိ, ဆိကမီၤလီၤလးအိၣ်ဒီးသွံၣ်, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ အိၣ်အသွံၣ်, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. နအဲၣ်ဒိးဘၣ်ခရံာ်စီၤဘၣ်တၢ်မၤ, ဆိကမီၤအိၣ်ဒီး ယ့ၣ်ၡူးအသွံၣ်, နကသးဝံၣ်ပတြၢၤအီၤကိးနံၤယၤ, ဆိကမီၤလီၤလးအိၣ်ဒီးသွံၣ်, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ အိၣ်အသွံၣ်, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. တၢ်ဆိကမီၤ, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်ဆိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိဖိသွံၣ်လုၢ်ပှ့ၤဒိၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. နမ့ၢ်ကစၢ်လၢအအဲၣ်ပှၤဒိၣ်မး, ဒီးနမ့ၢ်ကစၢ်လၢအသ့တၢ်လၢာ်, နမ့ၢ်ကစၢ်လၢအိၣ်ဒီးစိကမီၤ, ပဘူၣ်ထီၣ်ဘါထီၣ်ဘၣ်နၤ, ပစံးထီၣ်ပတြၢၤဘၣ်နၤအဃိဒီး တၢ်ဘျုးဒိၣ်မးန့ၣ်လီၤ. တကတီၢ်နၣ်ရံၣ်ခဲအံၤ ပသးခုဒိၣ်မး လၢပဘူၣ်ထီၣ်ဘါထီၣ်ဘၣ်ယွၤပကစၢ်လၢအမ့ၢ်အတီ, ယွၤပကစၢ်လၢအတီဒီးတၢ်အၢၣ်လီၤ, ယွၤ ပကစၢ်လၢအတသးပ့ၤနီၣ်ပှၤနီတဘျီလၢပတၢ်အိၣ်မူပူၤဘၣ်. ယွၤပကစၢ်လၢအကတဲာ်ကတီၤန့ၢ်ပှၤ တၢ်အိၣ်မူအတၢ်လိၣ်သ့ၣ်တဖၣ်လၢကျဲလၢပတနၢ်ပၢၢ်သ့ၣ်တဖၣ်အပူၤ, အဃိဒီးတၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤကစၢ်ဧၢ, ဆၣ်ဖိမုၣ်ဖိခွါကိးဒံနီၢ်ဂၤဒဲး ပာ်အသးလၢတၢ်သးတဖျၢၣ်ဃီ, ဒီးစံးထီၣ်ပတြၢၤမၤလၤကပီၤကစၢ်ယွၤအံၤ, ပနာ်သပှၢ်ကတၢၢ်လၢတၢ်စံးထီၣ်ပတြၢၤအသီၣ်သ့ၣ်တဖၣ် ကမ့ၢ်တၢ်လၢအတူၢ်ထီၣ်ထီၣ်ဘးဆူကစၢ်အအိၣ်, ဒီးကဟဲစိာ်န့ၢ်က့ၤအဝဲသ့ၣ်တဖၣ် လၢတၢ်သူၣ်ခုသးခု သးအတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်ဆိၣ်ဂ့ၤဆိၣ်ဝါအလၢပှဲၤ အဒိၣ်ကတၢၢ် တနံၤညါအံၤ ပှၤလၢအအိၣ်ဒီးတၢ်ကွၢ်ဆၢၣ်မဲာ် လၢတၢ်ဆူးတၢ်ဆါ လၢဒ့ၣ်ခိၣ်ကမၤဝီၤ, ပှၤလၢအအိၣ်ဒီးတၢ်ကွၢ်ဆၢၣ်မဲာ် လၢအမ့ၢ်ဒူၣ်ဖိထၢဖိအတၢ်ဂ့ၢ်ကီ အတၢ်ဝံတၢ်ယိးအဃၢဆူၣ်သ့ၣ်တဖၣ် ပဝဲတဂၤဘၣ်တဂၤစုာ်စုာ်လၢတကတီၢ်နၣ်ရံၣ်ခဲအံၤ ပစံးထီၣ်ပတြၢၤကစၢ်ယွၤ, ပအိၣ်ဒီးပဟံၣ်ဖိဃီဖိ ပနီၢ်ကစၢ်ဒၣ်ဝဲ တၢ်ဂ့ၢ်ကီသ့ၣ်တဖၣ်, တၢ်လဲၤခီဖျိလၢအခးသ့ၣ်တဖၣ်, တၢ်လဲၤခီအဆူၣ်သ့ၣ်တဖၣ်, ယွၤပကစၢ်ကမၤဘၣ်လီၢ်ဘၣ်စးန့ၢ်ပှၤခဲလၢာ်န့ၣ်ပနာ်. အဃိဒီးကစၢ်ဧၢ, တၢ်အိၣ်မူဆူညါစ့ၢ်ကီးသိၣ်လိပှၤ လၢပကမ့ၢ်ဖိသ့ၣ်တဖၣ် လၢမူအါထီၣ် ဆူၣ်ထီၣ် လၢတၢ်စံးဘျုးစံးဖှိၣ် စံးထီၣ်ပတြၢၤက့ၤမၤလၤကပီၤက့ၤပကစၢ်ယွၤ လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. တဟါညါအံၤဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဂၤဒဲး လၢတၢ်မၤသကိးတၢ်, လၢတၢ်ဒ့တၢ်အူမ့ၢ်ဂ့ၤ, လၢတၢ်ဒုးနဲၣ်ထါဖျၢၣ်သ့ၣ်တဖၣ်, လၢတၢ်သုးကျဲၤကွၢ်ထွဲရၤလီၤ ခီဖျိလၢစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဃုာ်ဒီး ကစၢ်ဖိမုၣ်ဖိခွါကိးဂၤဒဲး လၢဂဲၤဆၢထၢၣ်ဒီးစံးထီၣ်ပတြၢၤကစၢ်ယွၤ, ကစၢ်ဖိမုၣ်ဖိခွါလၢအိၣ်လၢဟံၣ်လၢဃီဒီးနၢ်ဟူတၢ်စံးထီၣ်ပတြၢၤအသီၣ်သ့ၣ်တဖၣ်, ဖးဘၣ်ထါဖျၢၣ်သ့ၣ်တဖၣ်, နၢ်ဟူထါအသီၣ်သ့ၣ်တဖၣ်ခဲ ကဒိးန့ၢ်သးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤလၢခီဖျိလၢကစၢ်ဆိၣ်ဂ့ၤဘၣ်န့ၣ်တက့ၢ်. ပဒိးအးလီၤက့ၤ ပသးပနီၢ်ခိ နၣ်ရံၣ်တၢ်ဆၢအိၣ်လီၤတဲာ်ခဲလၢာ်ဆူကစၢ်အစု ပတၢ်ဂ့ၤတအိၣ်ဒီးပှၤနီတမံၤဘၣ်. ပဒိးသန့ၤခီဖျိထဲဒၣ်လၢခရံာ်အမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မး, ကစၢ်ကဆိၣ်ဂ့ၤက့ၤဖိမုၣ်ဖိခွါ ပှၤဂီၢ်မုၢ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ဒီးပ့ၤလီၤက့ၤတၢ်ဆၢကတီၢ် လၢပကျဲးစၢးကြၢးခိၣ်လၢကသုးကျဲၤက့ၤ ခီဖျိလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအကတီၢ်အံၤန့ၣ်လီၤ. ခဲအံၤမ့ၢ်လၢတၢ်ဆၢကတီၢ်ဘၣ်လံအဃိ ကူစါထီၣ်သကိးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဆိပဝဲကိးဒံနီၢ်ဂၤဒဲး လၢသးတဖျၢၣ်ဃီပကရူၢ်သကိး ပကျဲးစၢးကြၢးမီထိၣ်လၢအမ့ၢ်ဝဲဒၣ် 1 ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်တက့ၢ်. 1 ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 354, ထါအသီ 354, ကတီယဲဒၣ် အိၣ်ဝဲဒၣ်ခံဆၢ ပမ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ကတီယဲဒၣ် မ့ၢ်လၢပှၤအါဂၤကွၢ်ယၤ, ကစီၤဆှံယဲ လၢပှၤအါဂၤနာ်ယၤ, ဝံဘၣ်ကဆူၣ် ယဘၣ်ဒိးဆၢတၢ်အါမး, ကကွၢ်ထီၣ်ယဲ ဘၣ်တုၤဆၢတၢ်အါမး, ကကွၢ်ထီၣ်ယဲ ဘၣ်တုၤဆၢတၢ်အါမး, ကရ့ပှၤလၢ သကိးတအိၣ်ဒီးဒုၣ်ဒါ, ယကဟ့ၣ်တၢ် ဒီးကသးပ့ၤနီၣ်ယဲ, ယဂံၢ်ဘါစၢ် သ့ၣ်ညါဒီးဆီလီၤယသး, ကကွၢ်ထီၣ်သး ဖှံမၤစၢၤလၢတၢ်အဲၣ်, ကကွၢ်ထီၣ်သး ဖှံမၤစၢၤလၢတၢ်အဲၣ်. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်ဟ့ၣ်သါလၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ်, ဒီးပစံးဘျုးဘၣ်ပဒီပုၢ်ဝဲၢ်မုၣ်လၢဒိးန့ၢ်ပှၤတၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ, ဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ အ့းဖ့းစူးအဆၢဒိၣ် 5 အဆၢဖိ 15, 16, အ့းဖ့းစူးအဆၢဒိၣ် 5 အဆၢဖိ 15, 16, မၤသးဒ်န့ၣ်ဒီး ဒိးသုသး, ဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ကျိာ်ဝါလၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ကစၢ်ယွၤဟ့ၣ်ပှၤ မုၢ်နံၤတၢ်ဆၢကတီၢ် လၢပကအိၣ်မူဒီးမၤလၤကပီၤဘၣ်ဒံးအီၤ လၢပလီၢ်ပကျဲပသနၢၣ်ဒၣ်ဝဲအဃိဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. ဒ်န့ၣ်အသိး တဟါအံၤလီၤလီၤဆီဆီ လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢသူၣ်ဘီၣ်သးစၢ် လၢကြၢးစၢၤကြၢးတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ လၢပကဘၣ်ဟ့ၣ်ခီဟ့ၣ်နီၤလိာ်သကိးပသးလၢကစၢ်ယွၤအကလုၢ်ကထါအဖီခိၣ်န့ၣ်ဒီး စံးဘျုးဘၣ်က့ၤခိၣ်နၢ် ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢသုကျဲကတဲာ်ကတီၤတၢ်စ့ၢ်ကီးန့ၣ်လီၤ. တနံၤညါအံၤ ဒ်မုၢ်က ပှၤပၢၤလီၢ်ဆ့ၣ်နီၤ အဝဲ ဖးဖျါတ့ၢ်ဝဲဒၣ်လံာ်စီဆှံအသိးန့ၣ်ဒီး ပမ့ၢ်ကွၢ်က့ၤ လၢမုၢ်မဆါတနံၤညါအံၤ ဘၣ်ဃးဒီး တၢ်အိၣ်သးတၢ်မၤသးသ့ၣ်တဖၣ်အဖီခိၣ်န့ၣ်န့ၣ် တၢ်ဆၢကတီၢ်လၢပအိၣ်မူဘၣ် လၢမုၢ်မဆါတနံၤညါအံၤန့ၣ်န့ၣ် မ့ၢ်ဒၣ်လၢကစၢ်ယွၤဟ့ၣ်ဒံးပှၤ တၢ်အခွဲးအယာ်အသိးန့ၣ်ဒီး တနံၤညါအံၤလၢပကအိၣ်သကိးလိာ်သးလၢကစၢ်ယွၤအကလုၢ်ကထါအဖီခိၣ်န့ၣ်ဒီး တၢ်ဂ့ၢ်လၢယပာ်လီၤန့ၣ်န့ၣ် မ့ၢ်ဝဲဒၣ် နတၢ်ဆၢကတီၢ် ဒိးသုအီၤအဂ့ၤကတၢၢ်, နတၢ်ဆၢကတီၢ် ဒိးသုအီၤအဂ့ၤကတၢၢ်. တနံၤညါအံၤ တၢ်ဆၢကတီၢ် လၢပဒိးန့ၢ်ဘၣ် ဒ်သိးဒီးမုၢ်ကပတဲလီၤ. လံာ်စီဆှံဒု အဝဲပာ်ဖျါဝဲဒၣ်လၢအခီၣ်ထံးတဒ့ လၢပမ့ၢ်ကွၢ်က့ၤဝဲဒၣ် ဖဲလၢလံာ်အ့းဖ့းစူးအဆၢဒိၣ် 5 အဆၢဖိ 15 န့ၣ်န့ၣ် မၤသးဒ်န့ၣ်ဒီး ဒိးသုသး ဒ်သိးသုကလဲၤကွၢ်ဟုၣ်ကွၢ်စူၣ်တၢ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, မ့ၢ်ဒ်ပှၤကူၣ်တၢ်သ့, မ့ၢ်ဒ်ပှၤကူၣ်တၢ်သ့အသိးန့ၣ်တက့ၢ်. လံာ်စီဆှံပထံၣ်ဘၣ်က့ၤဝဲဒၣ် လၢတၢ်ဂ့ၢ်လၢအခီၣ်ထံးန့ၣ်န့ၣ် ပာ်ဖျါဝဲဒၣ်ဒ်သိးဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီး ပတၢ်အိၣ်မူ ပတၢ်လဲၤတၢ်ဆၢကတီၢ် လၢပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ကွၢ်ဟုၣ်ကွၢ်စူၣ်တၢ် တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်, တမ့ၢ်ဘၣ်ဒ်ပှၤဟးဂီၤဖိအသိးဘၣ်. တၢ်ဆၢကတီၢ်ဒ်န့ၣ်န့ၣ် ပှၤဟးဂီၤဖိမ့ၢ်ဂ့ၤ, ပှၤလၢအတခါန့ၣ် ပမ့ၢ်တဲဒၣ်လၢ ပှၤလၢအကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်ဆၢကတီၢ်ဒ်န့ၣ်ဒၣ်ဒၣ်ဒ်သိးသိးလီၤ. ဘၣ်ဆၣ်သနာ်က့န့ၣ်န့ၣ် အရ့ဒိၣ်လၢ ပဝဲလၢအမ့ၢ်ဝဲဒၣ် ပကကွၢ်ဟုၣ်ကွၢ်စူၣ် လၢပတၢ်ဆၢကတီၢ် လံာ်စီဆှံဒ်အဝဲပာ်ဖျါဝဲဒၣ်လၢ ပမ့ၢ်ကွၢ်က့ၤဝဲဒၣ်လၢပယီၤကျိာ်ဒ်န့ၣ် အဝဲအတၢ်ဖျါဆှဲ လၢပာ်ဖျါဝဲဒၣ်လၢ စစ်စစ်သတိပြုလျက် ကျင့်ဆောင်ခြင်း အဝဲန့ၣ်မ့ၢ်ဝဲဒၣ် ပဘၣ်ကွၢ်ဃိကွၢ်ထံ ထံထံဆးဆး လၢပတၢ်အိၣ်မူပူၤ လီၤဆီဒၣ်တၢ်လၢပတၢ်ဆၢကတီၢ်အဖီခိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်အခီၣ်ထံးတဘီန့ၣ်န့ၣ် သးအိၣ်ပာ်ဖျါထီၣ်ဝဲဒၣ်လၢ တၢ်ဂ့ၢ်မနုၤလဲၣ်န့ၣ်န့ၣ် တၢ်ဆၢကတီၢ်မ့ၢ်တၢ်ဟ့ၣ်လၢအဟဲလၢယွၤလီၤ. တၢ်ဆၢကတီၢ်မ့ၢ်တၢ်ဟ့ၣ်လၢအဟဲလၢယွၤလီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်ထါစံးထီၣ်ပတြၢၤအယုၢ် 90 အဆၢဖိ 12 န့ၣ်န့ၣ် အဝဲအံၤန့ၣ်န့ၣ်မ့ၢ်ဝဲဒၣ် စီၤမိၤၡ့တၢ်ထုကဖၣ်, ယွၤအပှၤကညီစီၤမိၤၡ့အတၢ်ထုကဖၣ်လၢအမ့ၢ်ဝဲဒၣ် နဲၣ်လိပှၤဒ်သိးပကဂံၢ်ပမုၢ်နံၤ, ဒီးပကန့ၢ်ဘၣ်သးလၢအကူၣ်တၢ်သ့. တနံၤညါအံၤပမုၢ်နံၤမုၢ်သီ လၢပလဲၤခီဖျိသ့ၣ်တဖၣ်န့ၣ်န့ၣ် တဘျီဘၣ်တဘျီပလဲၤဒၣ်ဒ်ပကစၢ်ဒၣ်ဝဲလီၤ. မၤသးဒ်သိးဒီးမုၢ်ဆ့ၣ်, မုၢ်ဟါန့ၢ်ပှၤတဘ့ၣ် မုၢ်ဆ့ၣ်လီၤန့ၢ်ပှၤတဂီၤန့ၣ်န့ၣ် မၤသးဒ်သိးဒၣ်လၢ ပကစၢ် ပကိုယ်ပိုင်အခွင့်အရေးစမျိုးလီၤ. ပလဲၤဒၣ်ဒ်ပကစၢ်ပတၢ်လီၤ. လၢမုၢ်တနံၤအတၢ်လဲၤ လၢတသီဘၣ်တသီန့ၣ်န့ၣ် ပကဂံၢ်ထီၣ်ဒွးထီၣ်ဒုန့ၣ်န့ၣ် ပတဆိကမိၣ်ဘၣ်, ပတဆိကမိၣ်ဘၣ်. လၢပကလဲၤတၢ်လၢ သးလၢအကုၢ်တၢ်သ့အဂီၢ်စ့ၢ်ကီးနာ်က့န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အလဲၤတၢ်လၢသးလၢအကုၢ်တၢ်သ့အဂီၢ်ဒုန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအလဲၤတၢ်လၢကစၢ်ယွၤစ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤလၢ လံာ်စီဆှံအတၢ်ပာ်ဖျါ လၢကစၢ်ယွၤအဝဲအနီၢ်ကစၢ်ဒၣ်ဝဲ ဟ့ၣ်ပှၤတၢ်ဆၢကတီၢ် အမ့ၢ်ဝဲဒၣ်လၢ တၢ်ဟ့ၣ် လၢပဝဲတနံၤဘၣ်တနံၤလၢပမူဘၣ်ဒံးသ့ၣ်တဖၣ်န့ၣ် မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်ပှၤဒံးလီၤ. ကစၢ်ယွၤအတၢ်ဟ့ၣ်ပှၤဒံးအဃိဒီး ပန့ၢ်ဘၣ်ဒံး တၢ်ဆၢကတီၢ် တၢ်ခွဲးတၢ်ယာ်အံၤအဃိန့ၣ်လီၤ. တဘျီတခီၣ်န့ၣ်န့ၣ် ဒ်သိးမုၢ်ကပတဲလီၤ, မုၢ်ဟါလီၤတဘ့ၣ် မုၢ်ဆ့ၣ်လီၤတဂီၤန့ၣ် ပဆိကမိၣ်လိာ်သးဒၣ်လၢပတၢ်အဃိန့ၣ်ဒီး တဘျီတခီၣ်ပလဲၤဒၣ်ဒ်ပတၢ်ကုၢ်, ပလဲၤဒၣ်ဒ်ပတၢ်ဆိကမိၣ်ဒၣ်ဝဲ, ဒီးပအိၣ်မူဒၣ်ဒ်ပအိၣ်မူပျီၣ်ဒၣ်ဝဲ, ပအိၣ်မူဒၣ်ဒ်ပအိၣ်မူသ့ဒၣ်ဝဲန့ၣ်န့ၣ် အိၣ်ဝဲဒၣ်. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ လၢပကွၢ်က့ၤဝဲဒၣ်လၢသူၣ်ဘီၣ်သးစၢ်အတီၤ, သူၣ်ဘီၣ်သးစၢ်အတီၤ, တၢ်ဆၢကတီၢ် ကစၢ်ယွၤဟ့ၣ်ဒံးပှၤ လၢအမ့ၢ်ဝဲဒၣ်တၢ်ဟ့ၣ် လၢပအိၣ်ဒီးဂံၢ်ဒီးဘါ, ဒီးပအိၣ်ဒီးတၢ်ခွဲးတၢ်ယာ်အါမး လၢပတၢ်အိၣ်မူလၢပအိၣ်မူဘၣ်. ဘၣ်ဆၣ်သနာ်က့န့ၣ်န့ၣ် လၢတၢ်အိၣ်မူလၢပလဲၤခီဖျိလၢမုၢ်တနံၤဘၣ်တနံၤအံၤန့ၣ်န့ၣ် ပမ့တမ့ၢ်ပှၤသ့ၣ်တဖၣ်လၢအသ့ဂံၢ်ထီၣ်က့ၤကစၢ်ယွၤအတၢ်ဟ့ၣ်ပှၤ, ပမ့ၢ်တလဲၤဘၣ်လၢသးလၢအကုၢ်တၢ်သ့န့ၣ်န့ၣ် တနံၤညါအံၤပတၢ်အိၣ်မူ တမ့ၢ်လၢတၢ်လၢကကဲထီၣ်တၢ်အဘီၣ်ဆၣ်လၢပဂီၢ်စ့ၢ်ကီးန့ၣ်ဘၣ်လီၤ. အဃိန့ၣ်ဒီး အလီၢ်အိၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤက့ၤ ကစၢ်ယွၤအတၢ်ဟ့ၣ်, ကစၢ်ယွၤအတၢ်ဟ့ၣ်, ဒီးတၢ်ဂ့ၢ်ခံမံၤတမံၤန့ၣ် တၢ်အခွဲးအယာ်အိၣ်ဒီးအတၢ်ပနီၣ်, အတၢ်ပာ်ပနီၣ်, အဲၣ်ဒိးတဲဝဲဒၣ် အိၣ်ဒီး limited လၢအမ့ၢ်ဝဲဒၣ် ပကတဲဒ်လဲၣ် အကန့်အသတ်, တနံၤညါအံၤ ပတဲဝဲဒၣ်လၢပမ့ၢ်သူၣ်ဘီၣ်သးစၢ်လီၤ. ဘၣ်ဆၣ်သနာ်က့န့ၣ် တၢ်အခွဲးအယာ်န့ၣ်န့ၣ် အိၣ်ဒီးအကန့်အသတ်လၢအတၢ်ပာ်ပနီၣ်, လၢနသးအနံၣ်အလါဒၣ်ဝဲအဖီခိၣ်န့ၣ်န့ၣ် လၢနကဘၣ်ဂုာ်ကျဲးစၢးအဆၢကတီၢ်ဒၣ်ဝဲန့ၣ်န့ၣ် အဝဲအိၣ်ဒီးအတၢ်ပာ်ပနီၣ်, ပတအဲၣ်ဒိးတဲတၢ်အဂၤဘၣ်. အခဲပမ့ၢ်ကွၢ်က့ၤဝဲဒၣ်လၢ ပှၤကဖံးတၢ်မၤတၢ်ဒၣ်ကယဲၢ်န့ၣ်န့ၣ် ကွၢ်ဝဲဒၣ်လၢအသးအနံၣ်အလါ, ဘၣ်တၢ်ပာ်ပနီၣ်ဝဲဒၣ်လၢအသးအနံၣ်အလါ, လၢအဝဲသ့ၣ်အတၢ်ပာ်ပနီၣ်ဝဲ အသးအနံၣ်အလါပူၤဝဲန့ၣ်န့ၣ် မံလၢအပျံၤကွံာ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ် တၢ်ဖံးတၢ်မၤလၢအဝဲသ့ၣ် မ့ၢ်လဲၤပာ်ဖျါအသးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် မ့ၢ်လၢတအိၣ်ဝဲဒၣ်လၢတၢ်ပာ်ပနီၣ်ဝဲန့ၣ် အပူၤန့ၣ်ဒီး အဝဲသ့ၣ်နာ်က့န့ၣ်န့ၣ် ပကတဲမးလၢ တသ့ဘၣ်မး. ပအဲၣ်ဒိးတဲတၢ်ကတိၤန့ၣ်န့ၣ် တၢ်လၢအိၣ်ဒီးအကန့်အသတ်တခါန့ၣ်န့ၣ် ပကဘၣ်ဂုာ်ကျဲးစၢးဝဲဒၣ်, တၢ်ဆၢကတီၢ်လၢအိၣ်ဒီးတၢ်အပာ်ပနီၣ်န့ၣ်န့ၣ် ပကဘၣ်ပာ်လုၢ်ပာ်ပှ့ၤဝဲဒၣ်. ဒ်သိးမုၢ်ကပတဲလီၤ တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤမ့ၢ်တၢ်ဟ့ၣ်ဟဲလၢယွၤလီၤ. ပအိၣ်ဒီးတၢ်ဂံၢ်တၢ်ဘါ ပအိၣ်ဒီးတၢ်ကူၣ်ဘၣ်ကူၣ်သ့လၢပလီၢ်ပကျဲပသနၢၣ်ဒၣ်ဝဲ, ဘၣ်ဆၣ်သနာ်က့န့ၣ် တၢ်ဆၢကတီၢ်သ့ၣ်တဖၣ်လၢကစၢ်ယွၤဟ့ၣ်ပှၤအံၤန့ၣ်န့ၣ် ဒ်သိးဒီးမုၢ်ကပတဲလၢပမ့ၢ်တအိၣ်မူဒ်သိးဒီး တၢ်သ့ၣ်ညါဘၣ်ကစၢ်ယွၤအတၢ်ဟ့ၣ်, ပမ့ၢ်တအိၣ်မူဘၣ်ဒ်သိးဒီး သးလၢအကူၣ်တၢ်သ့န့ၣ်န့ၣ် တနံၤညါအံၤတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤနာ်က့န့ၣ်န့ၣ် မ့ၢ်ဒၣ်တၢ်ကလီလီၤ. ဒီးဒ်မ့ၢ်ကဲထီၣ်က့ၤတၢ်ကလီအသိးန့ၣ်ဒီး တၢ်လၢ ပပာ်ပနီၣ်သ့ၣ်တဖၣ်နာ်က့န့ၣ်န့ၣ် ဘၣ်သ့ၣ်သ့ၣ် ကကဲထီၣ်က့ၤဝဲဒၣ် တၢ်လၢပတတုၤဃီၤ, တၢ်လၢပတတုၤဃီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢပတတုၤဃီၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါဝဲဒၣ်, ဒီးတၢ်ဂ့ၢ် ပမ့ၢ်ကွၢ်က့ၤဖဲလၢ တၢ်အခွဲးအယာ်အိၣ်ဒီးအတၢ်ပာ်ပနီၣ်န့ၣ်န့ၣ် ပကကွၢ်က့ၤဝဲဒၣ်ဖဲလၢလံာ်ကလီးစဲ အဆၢဒိၣ် 4 အဆၢဖိ 5 န့ၣ်န့ၣ် လံာ်စီဆှံပာ်ဖျါဝဲဒၣ်, ပမ့ၢ်ကွၢ်ဝဲဒၣ်လၢ ခ့ခါကျိာ်န့ၣ် အဝဲကွဲးဝဲဒၣ် မ့ၢ်ဒ်လဲၣ်လဲၣ်န့ၣ်န့ၣ် ဖဲလၢလံာ်ကလီးစဲအဆၢဒိၣ် 4 ဒီးအဆၢဖိ 5 န့ၣ် လၢသုဘၣ်တၢ်ဘၣ်ထွဲဒီးပှၤတစူၢ်တနာ်တဖၣ်အပူၤန့ၣ် အိၣ်ဒီးတၢ်ကူၣ်သ့တက့ၢ်. တၢ်ဆၢကတီၢ်ဒီးတၢ်ခွဲးတၢ်ယာ်လၢသုဒိးန့ၢ်ကိးကတီၢ်ဒဲးန့ၣ် သုအီၤအဂ့ၤကတၢၢ်တက့ၢ်. အဝဲန့ၣ်န့ၣ် ဘၣ်တၢ်ပာ်ဖျါဝဲဒၣ်လၢ လံာ်စီဆှံပူၤ ဒ်ခ့ခါကျိာ်အတၢ်ကွဲး, ပမ့ၢ်ကွၢ်က့ၤဝဲဒၣ်လၢ ဖုမ့ၢ်စံးန့ၣ်န့ၣ် အဝဲကွဲးဒၣ် လဲၤတၢ်လၢတၢ်ကူၣ်သ့ လၢပှၤအိၣ်လၢခိအမဲာ်ညါ, ဒီးပှ့ၤက့ၤတၢ်အဆၢကတီၢ်တက့ၢ်. မ့မ့ၢ်လၢပယီၤကျိာ်ဒ်န့ၣ်န့ၣ် အဝဲကွဲးဝဲဒၣ်လၢ ပြင်ပအလှူ, အဲၣ်ဒိးတဲဝဲဒၣ်လၢ ပကဘၣ်လၢပတၢ်အိၣ်မူပတၢ်လဲၤန့ၣ်န့ၣ် ပကဘၣ်လီၤဆီဒီး ပှၤအိၣ်လၢခိ, ပယီၤကျိာ်ဒ်ကွဲးဒၣ်လၢ ပြင်ပအလှူ စံးန့ၣ်, ပဝဲလီၤလီၤဆီဆီပမ့ၢ်ပှၤလၢအစူၢ်က့ၤနာ်က့ၤတၢ်, ပကဘၣ်လီၤဆီန့ၢ်ပှၤလၢအတစူၢ်တနာ်ကစၢ်ယွၤ ဒီးလံာ်စီဆှံဒ်အဝဲအတၢ်ပာ်ဖျါဒ်န့ၣ်န့ၣ် ပမ့ၢ်ကွၢ်က့ၤ စီၤပီလူးအတၢ်ကွဲးဒ်န့ၣ်န့ၣ်, တမ့ၢ်ဒ်သိးလၢကဘၣ်အိၣ်မူလီၤလီၤဆီဆီဒီးကဘၣ်အိၣ်ဝဲဒၣ်ဒ်သိး တဂၤဧိၤဘၣ်. နအိၣ်မူလဲၤသဃဲၤသ့, လၢပှၤတစူၢ်တနာ်တၢ်အပူၤန့ၣ်န့ၣ် နအိၣ်မူနလဲၤသဃဲၤဒီးအီၤသ့. ဘၣ်ဆၣ်သနာ်က့န့ၣ် နတၢ်အိၣ်မူ ဒီးလၢနလဲၤသဃဲၤဒီးအီၤန့ၣ်န့ၣ် နကဘၣ်မ့ၢ်ပှၤဒ်အမ့ၢ် ပှၤလၢအိၣ်ဒီးအတၢ်ကူၣ်ဘၣ်ကူၣ်သ့ လၢသူၣ်ဂ့ၤသးကျိၤတခီပၤ. ဘၣ်မနုၤအဃိသတးလဲၣ်န့ၣ်န့ၣ်, ပမ့ၢ်အိၣ်ဒီးသးလၢအတၢ်ကူၣ်သ့န့ၣ်န့ၣ် တနံၤအံၤ လၢပတၢ်ရ့လိာ်ဘၣ်ထွဲသ့ၣ်တဖၣ် ပှၤတဂၤအံၤလၢအတၢ်အိၣ်မူ လၢအလုၢ်အသးမၤအတၢ် လၢတဘၣ်ဒီးကစၢ်ယွၤအကလုၢ်ကထါ ဒီးတဘၣ်ဒီးတၢ်ဘၣ်ယွၤအသးသ့ၣ်တဖၣ်အံၤန့ၣ်န့ၣ်, ပမ့ၢ်ရ့ဒီးအီၤဘၣ်ဆၣ်သနာ်က့န့ၣ် ပဟးဆှဲးဝဲဒၣ်အတၢ်မၤသ့ၣ်တဖၣ်. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် သးလၢအိၣ်ဒီးအတၢ်ကူၣ်ဘၣ်ကူၣ်သ့သ့ၣ်တဖၣ်. ဘၣ်မနုၤအဃိလၢပတဲဒ်န့ၣ်လဲၣ်န့ၣ်န့ၣ်, တဘျီတခီၣ်န့ၣ် ပဝဲသူၣ်ဘီၣ်သးစၢ် ပအိၣ်ဒီးပသမူသကိးသ့ၣ်တဖၣ် လၢပတၢ်ရ့လိာ်ဘၣ်ထွဲ လၢပတၢ်ထီၣ်ကၠိထီၣ်ကီၢ် ပကထံၣ်ဘၣ်ပှၤအါဒံအါဂၤလီၤ. ပကရ့လိာ်ဘၣ်ပှၤအါကလုာ်အါမျိုးလီၤ. တၢ်ဘူၣ်တၢ်ဘါမ့ၢ်တဒ်သိးနာ်က့ကအိၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢအဝဲသ့ၣ်အမဲာ်ညါ ပကဘၣ်မ့ၢ်ပှၤသ့ၣ်တဖၣ်အိၣ်မူ ဒ်ပှၤလၢအကူၣ်ဘၣ်ကူၣ်သ့ လၢအအိၣ်ဒီးအလီၣ်ဖျါထီၣ်ယွၤအလၤကပီၤ. အဝဲအံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်အသိးန့ၣ်ဒီး မုၢ်ကဲလံာ်စီဆှံဒုးပာ်ဖျါဝဲဒၣ်လၢ တၢ်ခွဲးတၢ်ယာ်လၢအိၣ်ဒီးပှၤန့ၣ် ပကဘၣ်ဟံးန့ၢ် တနံၤညါအံၤ ပအိၣ်လၢသူၣ်ဘီၣ်သးစၢ်အလီၢ်လီၤ. ဘၣ်ဆၣ်သနာ်က့လၢပတၢ်အိၣ်မူသကဲာ်ပဝးလၢပတၢ်ရ့လိာ်ဘၣ်ထွဲလၢပှၤတစူၢ်တနာ်အကျါန့ၣ်န့ၣ် ပကဲထီၣ်ဝဲဒၣ်အံသၣ်သ့, ပအဲၣ်ဒိးကဲထီၣ်ဝဲဒၣ် တၢ်ကပီၤသ့, ခီဖျိလၢပတၢ်အိၣ်မူသကဲာ်ပဝးလၢပတၢ်ရ့လိာ်ဘၣ်ထွဲအဝဲသ့ၣ်အဃိန့ၣ်ဒီး ကဲထီၣ်ဘၣ်က့ၤဝဲဒၣ် ပှၤလၢ ပကကဲထီၣ်ဒ်လဲၣ် လၢအဝဲသ့ၣ်အဂီၢ်န့ၣ် ပကဲထီၣ်ဘၣ်ဝဲဒၣ်ပှၤအုၣ်အသးသ့. အဝဲအံၤန့ၣ်န့ၣ်မ့ၢ်ဝဲဒၣ် ပကဘၣ်ပာ်သူၣ်ပာ်သးလၢမုၢ်မဆါတနံၤညါအံၤ လၢပဝဲသူၣ်ဘီၣ်သးစၢ်သ့ၣ်တဖၣ်. စီၤပီလူးဒုးအဝဲ တပာ်ဖျါဝဲဒၣ် ပှၤလၢအစူၢ်က့ၤနာ်က့ၤတၢ်လဲၤအကျဲဒၣ်ဝဲ ပှၤတစူၢ်တနာ်န့ၣ်န့ၣ် နဘၣ်အိၣ်လီၤဖး လံာ်စီဆှံတခါအံၤဒုးအဝဲ တပာ်ဖျါဝဲဒ်န့ၣ်ဘၣ်. မ့မ့ၢ်တခီကဘၣ်လဲၤသဃဲၤ, လၢတၢ်လဲၤသဃဲၤန့ၣ်မးန့ၣ်န့ၣ် ကဘၣ်လီၣ်ဖျါထီၣ်ဝဲဒ်အတၢ်မ့ၢ်တၢ်ဒၣ်ဝဲ, ဒ်ပှၤစူၢ်က့ၤနာ်က့ၤတၢ်အတၢ်မ့ၢ်တၢ်ဒၣ်ဝဲ, မ့ၢ်အံသၣ်ဒီးကဘၣ်ဟီဒ်အံသၣ်, ဒီးတၢ်ကပီၤဒီး ကဘၣ်ဖျါဆှံဆှံ. အဝဲအံၤန့ၣ်န့ၣ် မ့ၢ်ဝဲဒၣ် လၢတနံၤညါအံၤလၢပတၢ်အိၣ်မူ လၢတၢ်ဆၢကတီၢ် တၢ်အခွဲးအယာ်အိၣ်ဒီးအတၢ်ပာ်ပနီၣ် ပမၤသ့ဒၣ်ဖဲလၢပမၤ ပကတဲဒ်လဲၣ် လၢပတၢ်ခွဲးတၢ်ယာ်အိၣ်အဆၢကတီၢ်လီၤ. လၢပရ့လိာ်ဘၣ်ထွဲအဆၢကတီၢ်လီၤ. ပမၤသ့ဒၣ်ဖဲလၢ ပမၤန့ၢ်တၢ်ခွဲးတၢ်ယာ်အိၣ်အဆၢကတီၢ်လီၤ. တဘျီတခီၣ်န့ၣ် ခီဖျိလၢတၢ်ဆၢကတီၢ်သ့ၣ်တဖၣ် ပတပာ်လုၢ်ပာ်ပှ့ၤအဃိန့ၣ်ဒီး တၢ်ခွဲးတၢ်ယာ်လၢပဘၣ်ပျဲစုပျၢ်ခီၣ်သ့ၣ်တဖၣ်အိၣ်ဝဲဒၣ်အါမး, ဒီးပကဲထီၣ်ဘၣ်က့ၤသးအတၢ်ပီၢ်ယၢ်လၢခံသ့ၣ်တဖၣ်နာ်က့န့ၣ်န့ၣ် ခီဖျိလၢပတပာ်လုၢ်ပာ်ပှ့ၤဘၣ်ပတၢ်ဆၢကတီၢ်သ့ၣ်တဖၣ်နာ်က့န့ၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကွၢ်က့ၤဝဲဒၣ်လၢပှၤကွဲးလံာ် လၢအမ့ၢ်ဝဲဒၣ် လၢ Anne Vaucamp အဝဲအနီၢ်ကစၢ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ်န့ၣ် တၢ်ဆၢကတီၢ်န့ၣ်န့ၣ်လဲၣ် မ့ၢ်ဒၣ်ထံကျိ, ပကတဲဝဲဒၣ်လၢထံကျိမ့ၢ်နီၤ, ထံကျိတဘိလၢ အယွၤလီၤဝဲဒၣ်ကိးဆၢကတီၢ်ဒဲးလၢအတကွၢ်မဲာ်ဘၣ် ပှၤကညီနီတဂၤဘၣ်အမဲာ်ဒီး လဲၤဝဲဒၣ်ဒီးအသဟီၣ်လီၤလဲၣ်. အဝဲပာ်ဖျါဝဲဒၣ် ပမ့ၢ်ကွၢ်က့ၤမ့ၢ်စဲဃဲလီၤနီၤ, တၢ်လၢထံကျိတဘိအတၢ်ယွၤလီၤန့ၣ်န့ၣ် ယွၤလီၤဝဲဒၣ် တရဲၣ်ဃီလီၤ. တအိၣ်ကတီၢ်လၢ တၢ်ကွၢ်မဲာ် ပှၤတဂၤဘၣ်တဂၤအဖီခိၣ်ဘၣ်. အဃိဒီး အဝဲအံၤန့ၣ်န့ၣ် တနံၤညါအံၤလၢတၢ်ဆၢကတီၢ်လၢပန့ၢ်ဘၣ်တၢ်ခွဲးတၢ်ယာ်လၢအိၣ်ဒီး အတၢ်ပာ်ပနီၣ်မနုၤဂ့ၤ ဒ်သိးပတဲအိၣ်ဒီးအကန့်အသတ်, အိၣ်ဒီးအကန့်အသတ်ဖိအံၤန့ၣ်န့ၣ် တဘျီတခီၣ်န့ၣ်န့ၣ် လၢပတၢ်တပာ်လုၢ်ပာ်ပှ့ၤအဃိသတးဒီး ပတန့ၢ်ဘၣ်က့ၤတၢ်ခွဲးတၢ်ယာ်သ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် မ့ၢ်တၢ်လၢပအဲၣ်ဒိးပာ်ဖျါဝဲဒၣ်, ဒီးတၢ်ဂ့ၢ်သၢဘီတဘီန့ၣ်န့ၣ် မၤလိန့ၢ်က့ၤ တၢ်လၢနတၢ်ကမၣ်အပူၤလဲၣ်. ပှၤအိၣ်မူ လၢဟီၣ်ခိၣ် ပှၤတကမၣ်ဘူးတအိၣ်နီတဂၤဘၣ်. ပှၤတကမၣ်ဘူးဒုတအိၣ်နီတဂၤဘၣ်. ဘၣ်ဆၣ်နာ်က့န့ၣ်န့ၣ်လဲၣ် လၢပတၢ်ကမၣ်သ့ၣ်တဖၣ်အံၤန့ၣ်န့ၣ် ပကဘၣ်ဟံးန့ၢ်က့ၤတၢ်မၤလိ, ပကဘၣ်ဟံးန့ၢ်က့ၤတၢ်မၤလိ. ပမ့ၢ်ကွၢ်က့ၤဝဲဒၣ်လၢလံာ်တၢ်ကတိၤဒိအဆၢဒိၣ် 24 အဆၢဖိ 16 အဂ့ၢ်ဒ်အံၤ, ပှၤတီပှၤလိၤလီၤဃံၤနွံဘျီဘၣ်ဆၣ်ဒီး ကဂဲၤဆၢထၢၣ်က့ၤလီၤ. မ့မ့ၢ်ပှၤတတီတလိၤဘၣ်န့ၣ် အခီၣ်ဘၣ်တိၢ်ဒီး လီၤဃံၤလၢတၢ်ဟးဂီၤအပူၤလီၤ. တနံၤညါအံၤ လံာ်စီဆှံအဝဲဘၣ်တၢ်ထိၣ်သတြီၤန့ၢ်ပှၤ, ပှၤတီပှၤလိၤ ဒီးပှၤတတီတလိၤ, ပှၤလၢအကူၣ်တၢ်သ့ ဒီးပှၤဟးဂီၤဖိ. အဃိဒီး လံာ်စီဆှံလံာ်တၢ်ကတိၤဒိအတၢ်ပာ်ဖျါဝဲဒၣ် လၢတၢ်ကတိၤလၢအမ့ၢ်ဝဲဒၣ် တၢ်လီၤဃံၤနွံဘျီ, ပမ့ၢ်ကွၢ်က့ၤဝဲဒၣ်လၢဧ့ၤဘြံၤကျိာ်ဒု တၢ်လၢနွံဘျီဒုန့ၣ် မ့ၢ်ဝဲဒၣ်တၢ်လၢတၢ်ပှဲၤ, တၢ်လၢတၢ်ပှဲၤအသိးန့ၣ်ဒီး မ့ၢ်ဝဲဒၣ်တၢ်အါစုအါဘျီအပနီၣ်, မ့ၢ်တၢ်အါစုအါဘျီအပနီၣ် တၢ်လၢနွံဘျီန့ၣ် လၢဧ့ၤဘြံၤကျိာ်ဒုန့ၣ် ပမ့ၢ်ကွၢ်က့ၤဝဲဒၣ်တၢ်ဖျါဒ်န့ၣ် အသိးန့ၣ်ဒီး တနံၤညါအံၤ ပအဲၣ်ဒိးတဲဝဲဒၣ် ပကမၣ်တၢ်န့ၣ်န့ၣ် တမ့ၢ်ထဲလၢပကမၣ်ဝဲဒၣ်လၢ ပလီၤဃံၤန့ၣ်န့ၣ် တမ့ၢ်ထဲဒၣ်လၢပကမၣ်ထဲလၢ တၢ်ဒဲးတူၢ်တၢ်ဒဲးဘးအဃိဘၣ်. တဘျီတခီၣ်လၢပတၢ်အိၣ်မူပတၢ်လဲၤပတၢ်ကွၢ်ဆၢၣ်မဲာ်အဖီခိၣ်န့ၣ်န့ၣ် ပကမၣ်ဝဲဒၣ် ပလီၤဃံၤဝဲဒၣ်. ဒ်န့ၣ်အသိး လၢပတၢ်လဲၤခီဖျိကွၢ်ဆၢၣ်မဲာ် လၢသးသမူအတၢ်ဘၣ်ထွဲသ့ၣ်တဖၣ်အဖီခိၣ်န့ၣ် တၢ်ကမၣ်သ့ၣ်တဖၣ်အိၣ်. ဘၣ်ဆၣ်သနာ်က့ လၢတၢ်ကမူၤကမၣ်သ့ၣ်တဖၣ်အံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အမၤလိန့ၢ်တၢ်, အမၤလိန့ၢ်က့ၤတၢ်လၢပတၢ်ကမၣ်. တနံၤညါအံၤ တၢ်ကမၣ်သ့ၣ်တဖၣ်လၢပမၤကမၣ်တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လၢကဒုးဒိၣ်ထီၣ်က့ၤပှၤ လၢပတၢ်အိၣ်မူခါဆူမဲာ်ညါလၢပကလဲၤတၢ်အဂီၢ်လၢ တၢ်လၢတၢ်ပှဲၤ လၢအမ့ၢ်ဝဲဒၣ် ပကမၤလိဟံးန့ၢ်က့ၤတၢ်အဂီၢ်လီၤ. တမ့ၢ်လၢ ပတၢ်ကမၣ်သ့ၣ်တဖၣ်အံၤန့ၣ်န့ၣ် ကမၤလီၤရၢၢ်လီၤစၢၤက့ၤပတၢ်အိၣ်မူဘၣ်. မ့မ့ၢ်တခီ ပှၤလၢအကူၣ်တၢ်သ့န့ၣ် တၢ်ကမၣ်လၢအမၤကမၣ်ဝဲန့ၣ်န့ၣ် ကဲထီၣ်က့ၤဝဲဒၣ်တၢ်မၤလိ လၢအတၢ်အိၣ်မူအတၢ်ဒိၣ်ထီၣ် ခါဆူမဲာ်ညါအဂီၢ်စ့ၢ်ကီးန့ၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်. အဃိန့ၣ်ဒီး လၢတၢ်ဂ့ၢ်အကတၢၢ်တဘီန့ၣ်န့ၣ် သးအိၣ်ပာ်ဖျါဝဲဒၣ်လၢ ပာ်လီၤနဖီတၢၢ်လၢအိၣ်ဒီးအခီပညီလီၤတံၢ်လီၤဆဲး. တဘျီတခီၣ်န့ၣ်န့ၣ် ပတၢ်အိၣ်မူ ပတၢ်ပာ်လီၤပဖီတၢၢ်သ့ၣ်တဖၣ် တဂၢၢ်တကျၢၤအိၣ်ဝဲဒၣ်အါမး. ပတၢ်ပာ်လီၤပဖီတၢၢ်သ့ၣ်တဖၣ်တဂၢၢ်တကျၢၤ ပသးန့ၣ်န့ၣ် ပကွၢ်လၢန့ၣ်လဲၣ် မၤသးဒ်သိးဒီး ပဘၣ်ပသး, ဒီးပကွၢ်ပှၤတဂၤအံၤဒီး ပအါကၢ်, တဘျီန့ၣ်န့ၣ် မၤသးဒ်သိးဒီး ပဖီတၢၢ်သ့ၣ်တဖၣ်န့ၣ် ပကဘၣ်ပာ်အီၤလီၤတံၢ်လီၤဆဲး လၢအခီပညီအိၣ်လၢပဂီၢ်န့ၣ်န့ၣ် တဘျီတခီၣ်န့ၣ်န့ၣ် ပတသ့ၣ်ညါဝဲဘၣ်. အဝဲအံၤန့ၣ်န့ၣ် မ့ၢ်တၢ်လၢပဘၣ်ပာ်သူၣ်ပာ်သး တနံၤညါအံၤ ပကပာ်လီၤက့ၤဝဲဒၣ် ပဖီတၢၢ်အဂီၢ်ဒ်န့ၣ်န့ၣ် တၢ်ခဲလၢာ်န့ၣ်န့ၣ် ပဘၣ်အးလီၤဒၣ်လၢကစၢ်ယွၤအစုပူၤလီၤ. လံာ်တၢ်ကတိၤဒိအဆၢဒိၣ် 16 အဆၢဖိ 3 န့ၣ်န့ၣ် အဝဲပာ်ဖျါဝဲဒၣ်တလ့ၢ် နမၤတၢ်တဖၣ်လၢ ယွၤအလိၤတက့ၢ်ဒီး နကူၣ်ထီၣ်ဖးလီၤတၢ်န့ၣ် ကကဲထီၣ်လီၤ. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လံာ်စီဆှံအတၢ်ပာ်ဖျါအသိးန့ၣ်ဒီး တၢ်ခဲလၢာ်ခဲဆ့န့ၣ်န့ၣ် ပဘၣ်ဒိးအးလီၤဒၣ်လၢကစၢ်ယွၤအစုပူၤလီၤ. လၢမုၢ်ဆါကၢၢ် ပပၢ်သရၣ်ဒိၣ်အဝဲတၢ်ဟ့ၣ်ခီဟ့ၣ်နီၤအဖီခိၣ်န့ၣ် ပထံၣ်ဘၣ်က့ၤဝဲဒၣ် ဖဲလၢ လံာ်တၢကွဲးနီၣ်တၢ်အဆၢဒိၣ် 4 အဆၢဖိ 9, 10 အဝဲန့ၣ်ပထံၣ်ဘၣ်က့ၤဝဲဒၣ်လၢ စီၤယၤဘ့းအတၢ်အိၣ်မူ, စီၤယၤဘ့းအတၢ်အိၣ်မူ တၢ်အိၣ်မူ မ့မ့ၢ်ပှၤလၢအိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤအဝဲအတၢ်တိာ်အတၢ်မုၢ်လၢ်န့ၣ်န့ၣ် အးလီၤဝဲဒၣ်လၢကစၢ်ယွၤအစုပူၤလၢလၢပှဲၤပှဲၤ လၢအတၢ်အးလီၤဝဲဒၣ်လၢကစၢ်ယွၤအစုပူၤလၢလၢပှဲၤပှဲၤအဃိန့ၣ်ဒီး အဝဲဘၣ်ဆိၣ်ဂ့ၤဝဲ, အဝဲဘၣ်ဆိၣ်ဂ့ၤဝဲ, အဝဲတကွၢ်လီၤအသးလၢအတၢ်ဂံၢ်စၢ်ဘါစၢ်, တကွၢ်လီၤဝဲဒၣ်လၢအတၢ်တထီၣ်ဘးအဖီခိၣ်ဘၣ်. မ့မ့ၢ်တခီအဝဲကွၢ်ဝဲဒၣ်လၢကစၢ်ယွၤအတၢ်ထီၣ်ဘး, ကစၢ်ယွၤအတၢ်ဆိၣ်ဂ့ၤ. တနံၤညါအံၤ ပမ့ၢ်ကွၢ်လၢပကစၢ်ဒုးပမၤတထီၣ်ဘးနီတခါဘၣ်. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤအတၢ်မၤစၢၤန့ၣ်န့ၣ် ထီၣ်ဘးဒိၣ်န့ၢ်ဒံး ပတၢ်ဆိကမိၣ်လီၤပသး, ထီၣ်ဘးဒိၣ်န့ၢ်ဒံးပတၢ်ဆိကမိၣ်လီၤပသး. တဘျီတခီၣ်ဒုးပဆိကမိၣ်လီၤသးဒုးပမၤတၢ်ကန့ၢ်ဒၣ်ထဲအံၤလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်န့ၣ် အဝဲအတၢ်ဆိၣ်ဂ့ၤန့ၣ် လီၤကမၢကမၣ်ဒိၣ်န့ၢ်ဒံးတၢ်လၢပမၤန့ၢ် ပမၤသ့သ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီး တနံၤညါအံၤ လၢပတၢ်အိၣ်မူ လၢပတၢ်လဲၤခီဖျိ တဘျီတခီၣ်န့ၣ်န့ၣ် လၢပပာ်လီၤဝဲဒၣ်ပဖီတၢၣ်န့ၣ်န့ၣ် တၢ်ကွၢ်ဆၢၣ်မဲာ်ဒုးအိၣ်လီၤ. လၢပဖီတၢၣ်တခါအံၤအဖီခိၣ်န့ၣ် ပမ့ၢ်ပာ်လီၤပသးကျၢၤမုဆူဒုန့ၣ်န့ၣ် အကတၢၢ်န့ၣ်န့ၣ် အိၣ်ဒီး တၢ်သူၣ်ခုသးခုစ့ၢ်ကီးန့ၣ်လီၤ. တၢ်သူၣ်ခုသးခုစ့ၢ်ကီးန့ၣ်လီၤ. ယမ့ၢ်တဲယတၢ်အိၣ်မူ ဘၣ်ဃးဒီးတၢ်သးခုကစီၣ်အတၢ်မၤ ယတစဲးဝဲစါနီတစဲးဘၣ်. ပဟဲဒိၣ်လီၤဘၣ်က့ၤဝဲဒၣ်လၢ တၢ်အိၣ်ဖှိၣ်ဆံးဆံးဖိ, ဒီးတၢ်အိၣ်ဖှိၣ်သရၣ်လၢပှၤလုၢ်အီၣ်အီတထီၣ်ဘး, ဒီးပထံၣ်ဘၣ်က့ၤဝဲဒၣ်တၢ်အိၣ်ဖှိၣ်သရၣ်မုၣ်ဘၣ်ဟးဆါအီၣ်ခီနီ, သရၣ်ဘၣ်ဟးပာ်လီၤအီၤ ပကတဲဒ်လဲၣ် ပှၤဒိးဝဲဒၣ်ကတၢ်မၤမး ပမ့ၢ်အိၣ်လၢ ထံတၢ်စွ့ ပကွၢ်ဒီးပထံၣ်ဘၣ်, ဒီးဝဲန့ၣ်န့ၣ် ပဒိၣ်လီၤဘၣ်ဖဲလၢဘၢၣ်ကဝီၤဒ်န့ၣ်စ့ၢ်မ့ၢ် တၢ်သးခုကစီၣ်တၢ်မၤန့ၣ် ယတဝဲစါနီတစဲးဘၣ်. ယစဲးဝဲစါဒၣ်စံးဘှါယ့လီၤ. ယအိၣ်လၢ ဖိၣ်ဃဲကၠိဝံၤနာ်က့န့ၣ် ပဆိကမိၣ်သးဒၣ်လၢပသးလဲၤတၢ်လၢ ထံဂၤကီၢ်ဂၤလီၤ. ယအိၣ်ဖိၣ်ဃဲကၠိနာ်က့န့ၣ်န့ၣ် ယကွၢ်ထွဲက့ၤဒၣ် ကၠိအတၢ်ဖံးတၢ်မၤ လၢပမၤသ့ လၢစံာ်ပျီ ဒီးလၢထိၣ်ဒ့ၣ်ဆီၣ်အတၢ်ဖံးတၢ်မၤလီၤ. ယစဲးဝဲစါဒၣ်တၢ်ဝဲန့ၣ်လီၤ. ဘၣ်ဆၣ်နာ်က့န့ၣ် တုၤလၢယကဘၣ်ဟဲလၢ လံာ်စီဆှံကၠိလီၤ. ဖဲန့ၣ်န့ၣ် ယပာ်လီၤယသးကျၢၤမုဆူ ဒီးယတၢ်ဆိကမိၣ်အိၣ်ဝဲဒၣ်အါမးလၢပှၤဒုးဆိကမိၣ်ယၤ လၢအိၣ်မူဘၣ်တဂၤလၢကစၢ်ယွၤကသူပှၤအဂီၢ်အဃိဒီး ယပာ်လီၤသးလၢယအိၣ်မူတဂၤ ယကဟ့ၣ်လီၤတၢ်လၢကစၢ်ယွၤလီၤ. ဘၣ်ဆၣ်သနာ်က့န့ၣ် ဘၣ်ဆိကမိၣ်ဒံး တုၤလၢနကဟ့ၣ်လီၤသးလၢကစၢ်ယွၤဝံၤ ကစၢ်မၤကွၢ်နၤမျိုးမျိုး ထီၣ်ကၠိလွံၢ်နံၣ်အိၣ်ထဲတၢ်ကီတၢ်ခဲလီၤ. ဘၣ်ဆၣ်သနာ်က့န့ၣ်န့ၣ် ပအဲၣ်ဒိးတဲဝဲဒၣ်တဘျီတခီၣ်န့ၣ်န့ၣ် မၤသးဒ်ဒီးပသးဒံဝ့ၤဒံဂီၤ, မၤသးပဃုထၢတၢ်တခါအံၤမ့ၢ်ကမၣ်ဟီဧါ, မ့တမ့ၢ်တဘၣ်ကစၢ်ယွၤအသးဟီဧါ, တၢ်ဆိကမိၣ်အိၣ်ဝဲဒၣ်အါမး. ဘၣ်ဆၣ်သနာ်က့န့ၣ်န့ၣ် အကတၢၢ် ကစၢ်ယွၤအိၣ်ဒီးအတၢ်ပညိၣ်လီၤတံၢ်လီၤဆဲးလၢပဂီၢ်. ယတချုးဖျိလီၤကၠိ ပၢ်သရၣ်ဒိၣ် Doctor ရွှေချမ်းသူ ကွၢ်ဝဲဒၣ် ပှၤလၢအဖျိလီၤကၠိမ့ၢ်ဝံၤ အတၢ်ဖံးတၢ်မၤအိၣ်သ့ၣ်တဖၣ်ယူာ်ထီၣ်ဆူ ပှၤယူာ်ထီၣ်ဘၣ်ဆူခဲလၢာ်လီၤ. ပှၤကဘၣ်က့ၤမၤသကိးတၢ်လၢကီၢ်, ပှၤကဘၣ်က့ၤမၤသကိးတၢ်လၢတၢ်အိၣ်ဖှိၣ်, လၢပိာ်မုၣ်ကရၢ, ဒီးသးစၢ် ယဲယတၢ်မၤတအိၣ်, ပှၤကိးယၤလၢတအိၣ်ဒံးဘၣ်. ဘၣ်ဆၣ်သနာ်က့န့ၣ်န့ၣ် ယပာ်လီၤယသးဒၣ်လၢကစၢ်ယွၤ, ယဘါထုကဖၣ်ကစၢ်ယွၤဧၢ, ယမ့ၢ်ဖျိလီၤန့ၣ် မ်ယသုတမ့ၢ်ပှၤလၢ ဟးဝ့ၤဝီၤဒ်သိးဒီးပှၤတၢ်ဖံးတအိၣ်တၢ်မၤတအိၣ်, ဖျိလီၤလၢတၢ်သးခုကစီၣ်နာ်က့န့ၣ်န့ၣ် တမၤဘၣ်ကစၢ်ယွၤအတၢ်ဖံးတၢ်မၤအမျိုးအစားတဂ့ၤ. ယဘါထုကဖၣ်တၢ်ဒ်န့ၣ်လီၤ. ပှၤလၢကိးယၤအဆိကတၢၢ်ယကပိာ်အခံ ယဘါထုကဖၣ်, ကၠိဝံၤ, ပှၤကိးတဂၤဘၣ်တဂၤအဆၢကတီၢ် ပှၤကစၢ်ယွၤန့ၣ်က့ၤဟ့ၣ်ယၤတၢ်ကွဲး, ပှၤကိးတၢ်န့ၣ်န့ၣ် ကိးဝဲဒၣ်ခံဂၤ, ယတၢ်အိၣ်ဖှိၣ်သရၣ်ဟဲက့ၤကိးယၤ, ဘၣ်ဆၣ်သနာ်က့န့ၣ် အဝဲကိးယၤလၢပှၤလၢဟဲကိးယၤအဆိကတၢၢ်တၢ်လၢအလီၢ်ခံ လၢသုးက့ယဲၢ် သရၣ်တဂၤဟဲကိးယၤ, ဒီးယလဲၤပိာ် ယအၢၣ်လီၤအီၤ, ဝံၤမးဒီး ယတၢ်အိၣ်ဖှိၣ်သရၣ်ဟဲကိးယၤ ဖဲန့ၣ်န့ၣ် ယအၢၣ်လီၤလၢ ပှၤလၢဟဲကိးယၤအဆိကတၢၢ်ယကပိာ်ခံ လဲၤလီၤ. စးလီၤလၢ လဲၤတုၤလၢဖၣ်ပူၣ်မံတနၤ, ဂီၤခီ 5 နၣ်ရံၣ်, ဝံၤလီၤတၢ်ဘူၣ်, တုၤလၢဟါခီ 8 နၣ်ရံၣ်, ဟးလၢခီၣ်လီၤ. ယစဉ်းစား ယမ့ၢ်က့ၤဘၣ်လၢယတၢ်အိၣ်ဖှိၣ်မး, အေးအေးဆေးဆေးလီၤ. ယဟဲပိာ်ဘၣ် တဘျီဃီနၤ, လဲၤတုၤ ပှၤတတူၢ်လိာ်နၤ, မ့ၢ်ပှၤတသ့ၣ်ညါယၤန့ၣ် ပှၤတသ့ၣ်ညါယၤ, သရၣ်လၢအလဲၤဆှၢယၤ အဝဲအိၣ်ထီၣ်ဝဲဒၣ်လၢ ဖၣ်ပူၣ်ဝဲၤလီၢ်, လၢလံာ်စီဆှံကၠိဝဲၤလီၢ်, ယလဲၤတုၤ ပှၤလဲၤဆှၢယၤလၢ တၢ်အိၣ်ဖှိၣ်သရၣ်အဆၢဟံၣ်, တၢ်အိၣ်ဖှိၣ်သရၣ်အဆၢဟဲကွၢ်လီၤယၤ, တတဲယၤထီၣ် တတဲယၤဆ့နီၤ, ပှၤလၢအက့ၤကိးယၤတဂၤ ထးလဲၤဆှၢယၤလၢတၢ်အိၣ်ဖှိၣ်နဲၣ်ရွဲၣ်ဟံၣ်, တၢ်အိၣ်ဖှိၣ်နဲၣ်ရွဲၣ် သးပှၢ်ဟဲလီၤကွၢ်, က့ၤထီၣ်လၢဟံၣ်, ဘၣ်အဝဲတဲဝံသးစူၤ တနၤညါဒီးက့ၤမံစၢ်လၢသးလီၤ. ဒီးယက့ၤမံဘၣ်လၢဟံၣ်တနၤ ဂီၤခီမး, တၢ်အိၣ်ဖှိၣ်ခိၣ်နၢ်ကရူၢ် စံၣ်ညီၣ်ကွီၢ်သ့ၣ်တဖၣ် ဟဲသမံသမိးပသ့ယၤ, ဘၣ်အဝဲသ့ၣ်အဲၣ်ဒိးပာ်ယၤလၢအမဲာ်ချံအဖီလာ်တဘျီ, မ့ၢ်ယသိၣ်လိတၢ်လၢ တီၢ်ခၢၣ်သးကၠိ တဘျီခီၣ်တၢ်ဆိကမိၣ် အိၣ်မျိုးမျိုးလၢပတၢ်လဲၤခီဖျိသ့ၣ်တဖၣ်အဃိဒီး တနံၤညါအံၤသူၣ်ဘီၣ်သးစၢ်သ့ၣ်တဖၣ် တဘျီခီၣ် ပပာ်လီၤပဖီတၢၣ် တၢ်မၤကွၢ်မ့ၢ်ဟဲအိၣ်, တဘျီတခီၣ် မၤသးဒ်ဒီးပသူၣ်လီၤဘှံးသးလီၤတီၤ, ဒီးပသးန့ၣ်န့ၣ် ပဟးဆိကမိၣ်ဒံဝံၤဒံဝီတၢ်ဝံၤဒီး ပအဲၣ်ဒိးပာ်ပနီၣ်က့ၤ ပတၢ် ပဖီတၢၣ်အပနီၣ်လၢအဂၤတပတီၢ်သ့ၣ်တဖၣ်အိၣ်ဝဲဒၣ်. အဃိဒီးတနံၤညါအံၤ ပကဘၣ်သ့ၣ်ညါ ဘၣ်ပာ်လီၤ ပဖီတၢၣ်လီၤတံၢ်လီၤဆဲးလၢအိၣ်ဒီးအခီပညီလၢလၢပှဲၤပှဲၤ, ဒီးကစၢ်ယွၤကမၤလၢမၤပှဲၤဝဲန့ၣ် အဝဲန့ၣ်မ့ၢ်တဟါညါအံၤ လၢပတၢ်ဟ့ၣ်ဂံၢ်ဟ့ၣ်ဘါ လၢကစၢ်ယွၤအကလုၢ်ကထါလီၤ. တၢ်ဂ့ၢ်အခိၣ်တီ အမိၢ်ပှၢ်ဒုန့ၣ်န့ၣ် နတၢ်ဆၢကတီၢ် ဒိးသူအီၤအဂ့ၤကတၢၢ်လီၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ်မ့ၢ်တၢ်ဟ့ၣ်လီၤ. ပကဘၣ်ဒိးသူအီၤအဂ့ၤကတၢၢ် လၢတၢ်ဆၢကတီၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် အိၣ်ဒီးတၢ်အခွဲးအယာ်, ဘၣ်နာ်က့တၢ်အခွဲးအယာ်န့ၣ်အိၣ်ဒၣ်လၢအကန့်အသတ်လီၤ. အဃိဒီးလၢတၢ်အိၣ်ဒီးအပာ်ပနီၣ်အံၤအပူၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢဂုာ်ဖျိ မၤန့ၢ်တၢ်အဂ့ၤကတၢၢ်, ဒီးပကမ့ၢ်ပှၤသ့ၣ်တဖၣ်လၢမၤလိန့ၢ်က့ၤတၢ်လၢပတၢ်အိၣ်မူ လၢတၢ်အကမၣ်သ့ၣ်တဖၣ်အပူၤ လၢကကဲထီၣ်က့ၤဝဲဒၣ် တၢ်အိၣ်မူခါဆူမဲာ်ညါလၢတၢ်ဒိၣ်ထီၣ်ထီထီၣ် ဒ်ပှၤကူၣ်တၢ်သ့အတၢ်သ့ၣ်ညါအသိး, ဒီးပကဘၣ်ပာ်လီၤပဖီတၢၣ်လီၤတံၢ်လီၤဆဲး လၢပတၢ်အိၣ်မူခါဆူမဲာ်ညါအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. အဃိဒီးဖဲလၢလံာ်စီဆှံအကတၢၢ်ဖိတဒ့န့ၣ်န့ၣ် အဝဲပာ်ဖျါဝဲဒၣ် ပှ့ၤက့ၤအဆၢကတီၢ် မိၢ်နံၤသ့ၣ်တဖၣ်န့ၣ် မ့ၢ်အအၢအသီလီၤ. တနံၤညါအံၤ မ့ၢ်ပကဘၣ်ပာ်သူၣ်ပာ်သးလၢမုၢ်ဆါတနံၤအံၤ တၢ်အိၣ်သးတၢ်မၤသးလၢတၢ်တၤတၢ်ဒီး ဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်ဒီး မ့ၢ်တၢ်ဟ့ၣ်ဂံၢ်ဘါစ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်ပသရၣ်ကလုၢ်ဝါ လၢဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတိၢ်မၤမုၢ်န့ၣ် မ့ၢ်ဝဲဒၣ်သရၣ်ဟ့ၣ်ဘျုးထူန့ၣ်လီၤ. ပလုၢ်ဒိၣ်သကိးတိၢ်မၤဘူၣ်, တၢ်အံၤပၢ်သးဘိစီဆှံယွၤလၢမူခိၣ်, စံးဘျုးက့ၤဘၣ်ကစၢ်ယွၤအဘျုးဖးဒိၣ်နီၢ်မးန့ၣ်လီၤ. ခိၣ်နံၣ်ဃုသီလၢပတၢ်အိၣ်မူအပူၤ, နအဲၣ်ပှၤ, နဆိၣ်ဂ့ၤပှၤ, နဆှၢခီဖျိပှၤ, တဂၤလၢပတၢ်ဖံးပတၢ်မၤ ပတၢ်လဲၤပတၢ်က့ၤ လၢပတၢ်ထီၣ်ကၠိထီၣ်ကီၢ်အပူၤ, တဂၤလၢပလီၢ်ပကျဲ ပသနၢၣ်ဒၣ်ပဝဲန့ၣ် ပလဲၤခီဖျိဘၣ်ပှဲၤမးဒီး နဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိ စံးဘျုးက့ၤဘၣ်ကစၢ်ယွၤအဘျုးဖးဒိၣ်နီၢ်မးန့ၣ်လီၤ. ဒီးတနံၤအံၤ ဒ်အမ့ၢ်ကစၢ်မုၢ်နံၤခီၣ်ထံးစီဆှံတနံၤအသိး, ပဝဲလၢပမ့ၢ်နဖိမုၣ်ဖိခွါသ့ၣ်တဖၣ် ပဟဲပာ်ဖှိၣ်ထီၣ်သကိးပသးလၢယွၤတၢ်လုၢ်ဟံၣ်ပူၤ, ပဟဲဘူၣ်သကိးဘါသကိးယွၤ ဒီးပတဲထဲဆူယွၤခီဘၣ်, ပအိၣ်စ့ၢ်ကီးဒီးတၢ်ဟ့ၣ်ဆၢက့ၤပၢ်ယွၤလၢတိၢ်မၤဘူၣ်ဖိန့ၣ်လီၤ. ဆိဘၣ်တိၢ်မၤဘူၣ်ဖိသ့ၣ်တဖၣ်အံၤ မ့ၢ်ဆံးမ့ၢ်စှၤမ့ၢ်တကဆှီဘၣ်ဆၣ်ဒီး သ့ဝါမၤကဆှီ သူၣ်လၢ်ဘၣ်လၢခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်ဝဲန့ၣ်တက့ၢ်. ဆိဘၣ်ဒံးဆူဖိလၢတၢ်ကိးခီဒဲး ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤဆိၣ်ဝါလၢယွၤ, ဒီးကမူဒီးကမၤလၤကပီၤဘၣ်ဒံးယွၤလၢတၢ်မူပူၤအါနံၤဒံးအါလီၢ်, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဆိဘၣ်တိၢ်မၤဘူၣ် ဆိဘၣ်ပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤအဃိပဃ့နၤ, ပလုၢ်ထီၣ်သကိးတိၢ်မၤဘူၣ်ဆူနအိၣ်လီၤ. တၢ်အံၤပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်သကိးသးစၢ်ကိးဒံနီၢ်ဂၤဒဲး လၢဟ့ၣ်ထီၣ်ကလုၢ်ဖိလၢအမူ, ဒီးစံးဘျုးဘၣ်ပသရၣ်သ့ၣ်တဖၣ်လၢဒ့န့ၢ်ပှၤတၢ်, ဒီးစံးဘျုးဘၣ်စ့ၢ်ကီးပသရၣ်လၢလူၤထီၣ်န့ၢ်ပှၤတူၢ်မၤဘူၣ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ. စံးဘျုးကစၢ်ယွၤဒိၣ်မးလီၤ. တဟါညါအံၤ ပအိၣ်ဘၣ်လၢကစၢ်အဂၢၢ်ပူၤဒီးမ့ၢ်တၢ်လၢအမုာ်ဒိၣ်မး, ပနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီ, တၢ်သူၣ်ဝံၣ်သးဆၢ, တၢ်စံးထီၣ်ပတြၢၤမၤလၤကပီၤကစၢ်ယွၤ တကးဒံးဘၣ် ပအိၣ်ဒီးခဲကၢၢ်လၢတၢ်ထုကဖၣ်လၢတၢ်ဘိၣ်ဘံ, ဒီးဆၢဂ့ၤဆၢဝါလိာ်သကိးပသး, ဒီးတၢ်ထုကဖၣ်အဃိန့ၣ်လီၤ. တဟါညါအံၤဒုန့ၣ် လၢတၢ်ထုကဖၣ် ပှၤလၢကဆှၢပှၤလၢတၢ်ထုကဖၣ်ဒုန့ၣ် ပဃ့ကညးဆိပာ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်လီၤ. ဒီးတနံၤညါအံၤ ပအိၣ်ဒီးလၢပပှၤသးစၢ်အကျါန့ၣ် ပှၤလၢအချုးန့ၣ်နံၣ်အိၣ်ဖျဲၣ်ဆၢက့ၤ လၢအမ့ၢ်ဝဲဒၣ် ပပုၢ်ဒ့မုၣ်နီၢ်ထူကံၢ်မဲ, ပုၢ်ဒ့မုၣ်နီၢ်ဝါမး အဝဲဒၣ်ချုးန့ၣ်နံၣ်အိၣ်ဖျဲၣ်ဆၢက့ၤ ဒီးသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးလၢပှၤလၢဘၣ်ဆူးဘၣ်ဆါသ့ၣ်တဖၣ်အကျါဒုန့ၣ် ပသ့ၣ်ညါဘၣ်လၢပဝဲၢ်မုၣ်မးခုၣ်ဂ့ၤအပၢ်နီၢ်ကစၢ်ဒၣ်ဝဲ မုၢ်ခံနံၤခဲကၢၢ် ကဘၣ်လဲၤဒိးပၠးအသးလၢန့ၣ်ပၠံၤဒီး အဃိဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး လၢတၢ်ထုကဖၣ် အတၢ်ဆူးတၢ်ဆါဒုဘၣ်သ့ၣ်သ့ၣ် ကမ့ၢ်လၢဘၣ်ဃးဒီးဆံးကျိၤတကပၤ အဃိဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးတဟါညါအံၤ 6 နၣ်ရံၣ်ဘျဲၣ်ဘျဲၣ်အဆၢကတီၢ်န့ၣ် ပသ့ၣ်ညါဘၣ်လၢ ပဝဲၢ်သရၣ်ဒိၣ်နံၣ်သဘျ့စ့ၢ်ကီး ကဘၣ်နုာ်လီၤဆူတၢ်ကွဲးတၢ်ကါလၢအူၣ်အတဲာ်, အူၣ်အတဲာ် အဃိဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်လၢ တဟါညါအံၤ ကဘၣ်နုာ်လီၤဆူတၢ်ကွဲးတၢ်ကါအဂီၢ် ဒီးတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ်ဒုန့ၣ် ပအိၣ်ဒီးပဖိသးစၢ်ဃုဂၤလၢအဝဲသ့ၣ်ကလဲၤနုာ်လီၤသတြီၤတၢ်, တၢ်သတြီၤထဲဒုန့ၣ် ပကစံးထီၣ်ပတြၢၤမၤလၤကပီၤကစၢ်ယွၤမး ခဲကၢၢ်လၢမုၢ် 6 နံၤခဲကၢၢ် လၢပအသင်းတော်ပေါင်းစုံ တၢ်သးဝံၣ်ဘၣ်ဃးဒီးလံာ်စီဆှံအမုၢ်နံၤ တၢ်မၤလၤကပီၤလံာ်စီဆှံအမုၢ်နံၤ အဃိဒီးပကသ့ၣ်နီၣ်ဘၣ်စ့ၢ်ကီး ဖိသးစၢ်သ့ၣ်တဖၣ်လၢကလဲၤနုာ်လီၤသတြီၤတၢ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်မး. မ့မ့ၢ်လၢတၢ်အဂုၤအဂၤသ့ၣ်တဖၣ်ဒု ပသရၣ်ဒိၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒီးပစံးဘျုးက့ၤတနံၤညါအံၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးပစံးဘျုးဘၣ် ပပှၤလၢအမၤသကိးတၢ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢအလီၤကျဲသနာ်ဝဲ ကိးဒံနီၢ်ဂၤဒဲး, ဃုာ်ဒီး ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်ယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးတၢ်လၢဆဲးကျိးန့ၢ်တီၤ လၢ live stream သ့ၣ်တဖၣ်အပူၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤအဘျုးအတၢ်ဆိၣ်ဂ့ၤအလၢပှဲၤထူးတီၤ ကလီၤဘၣ်လၢသုဝဲကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးအမးန့ၣ်လီၤ. စံးဘျုးဘၣ်ပသရၣ်ဟ့ၣ်သါလၢဘိးဘၣ်သ့ၣ်ညါန့ၢ်ပှၤတၢ်န့ၣ်လီၤ. ခဲအံၤမ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ ဆိစံးဘျုးဘၣ်ကစၢ်ယွၤ ဒ်ပဃ့တ့ၢ်အီၤအသိး ဟဲလီၤဒီးပှၤလၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးကတၢၢ်လၢသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်ပသရၣ်ကျိာ်ဝါလၢ ဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤမ့ၢ်ဂ့ၤ, ပသရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲန့ၢ်ပှၤလၢ praise and worship သ့ၣ်တဖၣ်မ့ၢ်ဂ့ၤ, ပှၤလၢဒ့န့ၢ်ပှၤတၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဆိပာ်ပသရၣ်ဒိၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဃုာ်ဒီးတၢ်ဆိၣ်ဂ့ၤပျၢ်, ဒီးပစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤလၢသရိာ်စီဆှံဖဲအပူၤမ့ၢ်ဂ့ၤ, လၢ Facebook live stream, YouTube, Zoom meeting အပူၤကိးဒံနီၢ်ဂၤဒဲး, မ်ယွၤအဘျုးအဖှိၣ်ထူးထူးတီၤတီၤကလီၤဘၣ်လၢသုလိၤကိးဒံနီၢ်ဂၤဒဲးန့ၣ်တက့ၢ်. ခဲအံၤပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. ကွံာ်အါလၢဟီၣ်ခိၣ်လီၤ, ဒုးတီၤလီၤယၤ လၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကဘုး တၢ်လ့ပ တၢ်အံၤလီၤ. တၢ်ထုကဖၣ်အဆၢကတီၢ် အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤညါအံၤ, ဒ်မ့ၢ်ဝဲကစၢ်မၤနၢၤတၢ်သံ, ဒီးဂဲၤဆၢထၢၣ်သမူထီၣ်က့ၤ, ဒီးမ့ၢ်မုၢ်တနံၤလၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပကစၢ်လၢအိၣ်ဒီးတၢ်ဂဲၤဆၢထၢၣ်သမူထီၣ်က့ၤ, လၢတနံၤအံၤပဝဲလၢအတၢ်မုၢ်လၢ်လၢာ်, ပဝဲလၢဆိကမိၣ်တၢ်ဆၢကတၢၢ်ခီၣ်ကတၢၢ်, ပဝဲလၢပှၤကညီမၤစၢၤပှၤတသ့, တနံၤညါအံၤပကစၢ်ခရံာ်, မ့ၢ်ကစၢ်လၢဒုးမူပှၤခီဖျိလၢအဝဲမူ, ပှၤလၢအမုၢ်လၢ်တၢ်လၢကိးဂၤဒဲး, ကအိၣ်ဒီးတၢ်မုၢ်လၢ်အမူခီဖျိလၢခရံာ်အပူၤလီၤ. တၢ်ဘျုးဒိၣ်မး ဒီးတနံၤညါအံၤဒီး တနံၤညါပမ့ၢ်ပာ်သူၣ်ပာ်သးက့ၤကစၢ်အကလုၢ်ကထါ လၢကတိၤတၢ်ဒီးပှၤ လၢအဂီၢ်ထၢၣ်သၢန့ၣ်, ပမ့ၢ်ပှၤလၢယွၤဒုးသီပှၤ, ဆိကမိၣ်က့ၤပှၤအလီၢ်လံၤ, အတၢ်အိၣ်မူလၢတဂ့ၤ လၢဒီပြဲၢ် ဂီၤခီတၢ်အုၣ်သးတၢ်ဘူၣ်တၢ်ဘါ ဒုးဆိကမိၣ်က့ၤပှၤလၢ ပဝဲသ့ၣ်တဖၣ်ကစၢ်ယွၤပာ်မူပှၤ လၢပကအိၣ်ဒီးတၢ်အုၣ်သးလီၤ. မဆါခီတၢ်ဘါ ပအိၣ်စ့ၢ်ကီးဒီး ပျဲခရံာ်မၤကဆှီက့ၤ ပဃံၣ်ပဃု လၢအမၤကီမၤခဲပတၢ်ရ့ဒီးကစၢ်ယွၤ, ဟးဒီးဆၢကတီၢ်နၣ်ရံၣ်အံၤ သုးတၢ်ဆၢကတီၢ်ဘၣ်ဘၣ် လၢတနံၤအံၤတၢ်ဆီၣ်သနံးကိးခါဒဲးအဖီခိၣ်, ပနၢ်ဟူတ့ၢ်ကစၢ်အကလုၢ်ကထါလၢဒီတနံၤညါအံၤပကလဲၤတၢ်လီၤ. တၢ်ဘၣ်ဂံာ်ဂူာ်, တၢ်ဆီၣ်သနံး, တၢ်ကွၢ်ဆၢၣ်မဲာ်ကအိၣ်မဆါထဲလဲၣ်. တနံၤညါအံၤပအိၣ်ဒီးကစၢ်ယွၤလၢဒိၣ်န့ၢ်ပတၢ်ကီတၢ်ခဲ, တနံၤညါအံၤပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ် လီၤလီၤဆီဆီ လၢသးစၢ်တၢ်ဘူၣ်ထီၣ်ဘါထီၣ်အံၤန့ၣ်, ပထံၣ်ဘၣ်သူၣ်စၢ်သးဘီၣ်ခါဆူညါခိၣ်နၢ်သ့ၣ်တဖၣ် မ့တမ့ၢ်ခဲလၢာ်ဘၣ်ဆၣ် လၢအဝဲသ့ၣ်ပာ်သူၣ်ပာ်သးဝဲဒၣ်လၢအမ့ၢ်အံသၣ်, အမ့ၢ်တၢ်ကပီၤ, ဒီးအမ့ၢ်ခါဆူညါခိၣ်နၢ်သ့ၣ်တဖၣ်လၢကဘၣ်တီခိၣ်ရိၣ်မဲက့ၤခါဆူညါပှၤတစိၤဒီးအီၤသ့ၣ်တဖၣ်အံၤ, လၢဟဲသုးဘူးသးလၢကစၢ်ခီၣ်ထံးမဲာ်ညါကိးဂၤဒဲးအံၤန့ၣ်, ပဘိၣ်ဘံအီၤလၢခရံာ် လၢကစၢ်ယွၤကဒုးယံၤအီၤဒီးတၢ်လ့ပစီသ့ၣ်တဖၣ်လၢကမၤဟးဂီၤ အဝဲသ့ၣ်အတၢ်လုၢ်ဟံၣ်, ဒီးအဒိၣ်တမ့ၢ်သးစၢ်အသိးအဲၣ်ဒိးဟးမၤကွၢ်တၢ်အိၣ်ဘၣ်ဆၣ်ကစၢ်ဧၢ, ကမ့ၢ်ပှၤသ့ၣ်တဖၣ်လၢအလံၣ်ကွၢ်ကစၢ်ယွၤဝံၤမး တၢ်အဂၤသ့ၣ်တဖၣ်ကလံၣ်ကွၢ်ဝဲဒီး အကထံၣ်ဝဲဒၣ်တၢ်ကဂ့ၤထဲသိး ကစၢ်ယွၤတအိၣ်ဘၣ်န့ၣ် ကသ့ၣ်ညါဝဲလၢတၢ်မူပူၤကိးဂၤဒဲး တဟါညါပဘါထုကဖၣ်လုၢ်ထီၣ်ဝဲသ့ၣ်ကိးဂၤဒဲးလီၤ. ပဝဲအီၤ ပမ့ၢ်သးစၢ်ကါပတလၢတပှဲၤဘၣ် ပကမၤလီၤ. တုၤခဲအံၤထံး ပတစီတဆှံ လၢအကြၢးဒီးကစၢ်အနီၣ်ထိၣ်နီတခါဘၣ်. ဘၣ်ဆၣ်ပသ့ၣ်ညါ လၢခရံာ်အဘျုးအဖှိၣ်လၢမၤကဆှီက့ၤပှၤအဃိ, တနံၤညါအံၤပမ့ၢ်ပှၤန့ၢ်သါတၢ်ကိးထီၣ် အးလီၤပတၢ်လၢနစုပူၤသ့အဃိတၢ်ဘျုးလီၤ. ပအိၣ်ဒီးဖိမုၣ်နီၢ်ထူက့ၣ်မဲလၢတနံၤညါချုးန့ၣ် နံၤအိၣ်ဖျဲၣ်ဆၢက့ၤ နီၢ်ကစၢ်တဟါညါအံၤဆှၢဒံးပှၤလၢတၢ်ဒ့ ဒီးတနံၤညါအံၤဆၢဂ့ၤဘၣ်အီၤ လၢကမ့ၢ်ဖိမုၣ်လုၢ်ဒိၣ်ပှ့ၤဒိၣ် ဘၣ်ဘျုးဘၣ်ဝဲဒီပုၢ်ဝဲၢ်လၢအပိာ်မုၣ်ဖိတဂၤလီၤ. နကဆိၣ်ဂ့ၤအီၤ ဒီးပနာ်သပှၢ်တၢၢ်မုၢ်တနံၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢစိာ်ကဖီဒီးကစၢ်ယွၤအမံၤ ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ် ဒုးဒိၣ်ထီၣ်အီၤလၢတၢ်ဘၣ်ယွၤဒီးပှၤကညီအသး ဒီးအဒိၣ်ကတၢၢ်ကမ့ၢ်ပှၤလၢဒိၣ်တုာ်ခိၣ်ပှဲၤလၢကစၢ်အပူၤ. ဆိၣ်ဂ့ၤဘၣ်မိၢ်ပၢ် ပၢ်ဒ်မ့ၢ်တၢ်အိၣ်ဖှိၣ်သရၣ်တဂၤအသိး ဆိၣ်ဂ့ၤအီၤ မိၢ်ဒီးဒီပုၢ်ဝဲၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပဆၢဂ့ၤဘၣ်သူၣ်စၢ်သးဘီၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ် လၢပာ်လုၢ်ပာ်ပှ့ၤဝဲဒၣ်ကစၢ်အတၢ်မ့ၢ်တၢ်လၢအဟ့ၣ်အီၤ လၢမ့ၢ်ဒၣ်တၢ်ဂံၢ်တၢ်ဘါ သးစၢ်နမၤခံဘျီတန့ၢ်ဘၣ်. ပဝဲသ့ၣ်တဖၣ်ပအဲၣ်ဒိးက့ၤသးစၢ်တသ့ဘၣ်. အဃိကစၢ်ဧၢ, တနံၤအံၤသးစၢ်န့ၣ်အိၣ်ဒၣ်တဘျီလီၤ. အဃိသးစၢ်တဘျီအံၤန့ၣ် အဝဲသ့ၣ်ကမ့ၢ်ပှၤလၢအမၤဝဲအဂ့ၤကတၢၢ် လၢယွၤအဂီၢ်, အမၤဝဲအဂ့ၤကတၢၢ်လၢတၢ်ကူၣ်ဘၣ်ကူၣ်သ့, အမၤဝဲအဂ့ၤကတၢၢ်လၢတၢ်ဃုထၢ, အမၤဝဲအဂ့ၤကတၢၢ် လၢဒိးပၢဒိးဆှၢအသးလၢကစၢ်န့ၣ်တက့ၢ်. ဘိၣ်ဘံဝဲသ့ၣ်တဖၣ် ပအိၣ်ဒီးသူၣ်စၢ်သးဘီၣ်အါမး လၢအိၣ်ဒံးလၢတၢ်အူတၢ်အီၣ်ဃၢၤ တၢ်တၤကျိၣ်တၤစ့ဃၢၤ, တနီၤလၢတၢ်ဖီၣ်ဃာ်စၢဃာ်အိၣ်, တနီၤလၢ သံအိၣ်ဂာ်အိၣ်, တနီၤလၢ ဘၣ်အိၣ်ဒီးကသံၣ်ကသီသ့ၣ်တဖၣ်အတၢ်မၤတံာ်တာ်လီၤ. ဘါထုကဖၣ်လီၤ. မုၢ်တနံၤသးစၢ်သ့ၣ်တဖၣ်ခဲလၢာ် ကမ့ၢ်ပှၤလၢအက့ၤမၤသကိးတၢ်, ဘါထုကဖၣ်လၢသးစၢ်တၢ်အိၣ်ဖှိၣ်သရၣ်လီၤ. နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးအီၤ, ဒီးဖိလံၤလၢဘၣ်ထွဲဒီးခဲလၢာ်ခဲဆ့လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤ လီၤဆီဆီပအးလီၤသးစၢ်တၢ် သးစၢ်ပှၤနဲၣ်တၢ်, လီၤဆီဒၣ်တၢ် ကျဲးစၢးကြၢးခိၣ် ဃုာ်ဒီးနဲၣ်ရွဲၣ် ဃုာ်ဒီးပှၤမၤသကိးတၢ်ကရူၢ်ခိၣ်နၢ်ခဲလၢာ်, ဒီးပသ့ၣ်ညါလၢ Bible Sunday အိၣ်ဒီးတၢ်သတြီၤအဝဲသ့ၣ်ကလဲၤဒီးမၤလၤကပီၤကစၢ်ယွၤ, ကစၢ်ဧၢ, တနံၤအံၤပှၤလၢအဆီၣ်လီၤအသးန့ၣ် ဘၣ်တၢ်ပာ်ထီၣ်ထီလီၤ. အဃိကစၢ်ဧၢ, တနံၤအံၤလၢတၢ်ပာ်ထီၣ်ထီသးဒီး ပလဲၤတသ့ဘၣ်. အဃိပနာ်လၢကစၢ်ယွၤကမၤန့ၢ်အဝဲသ့ၣ်ခဲလၢာ် ကလုၢ်တၢ်ဂံၢ်တၢ်ဘါ တၢ်ဖိမံလိာ်သးခဲလၢာ်, ကစၢ်ဧၢ, အဝဲသ့ၣ်ကလဲၤဒ်သိဖိ, ခဲက့ၤဒ်သိဖိအဒိၣ်ကတၢၢ် ကစၢ်ယွၤအလၤကပီၤကအိၣ်ဖျါထီၣ်ဒိၣ်ဒိၣ်မုၢ်လၢအဝဲသ့ၣ်တၢ်ထူၣ်ကဆှၢလီၤသးလၢကစၢ်အမဲာ်ညါန့ၣ်တက့ၢ်. ကစၢ်ဧၢ, ပနၢ်ဟူဘၣ်လၢပတံၤသကိးသရၣ်ဒိၣ်နံၤသဘျ့ ခီဖျိလၢအူၣ်တဲာ်ပာ်အဃိန့ၣ် အဝဲဒၣ်ကဘၣ်ကွဲးကါသးလၢတဟါညါအံၤ 6 နၣ်ရံၣ်ဘျဲၣ်ဘျဲၣ်အဆၢကတီၢ်လီၤ. ဘၣ်သ့ၣ်သ့ၣ်ခဲအံၤကအိၣ်ဝဲဒၣ်လၢ operation ဒီပူၤလံ, ကစၢ်မ့ၢ်ကစၢ်အဖိခွါတဂၤ လၢကစၢ်ယွၤသူအီၤ ဒီးကစၢ်ဆှၢအီၤအသိး နကဆှၢအီၤ နကဟ့ၣ်အီၤတၢ်ဂံၢ်တၢ်ဘါ, တၢ်ဆူးတၢ်ဆါသုတမၤတံာ်တာ်တၢ်ကီတၢ်ခဲနီတခါတဂ့ၤ, ဒီးကပှဲၤပှဲၤဘၣ်အိၣ်ဆူၣ်အိၣ်ချ့ဒီးမၤလၤကပီၤနၤဆူညါကွ့ၢ်ကွ့ၢ်, ဒူၣ်ဖိထၢဖိလၢဘၣ်ထွဲဒီးလီၤဆီပာ် တံၤသရၣ်ဒိၣ်လၢအိၣ်ဒီးစံးဆၢသူးဆၢ ကစၢ်ကမၤဘျါက့ၤ, ဒီးသရၣ်ဒိၣ်ခရံာ်တၢ်အိၣ်ဖှိၣ်လၢဘၣ်ထွဲဒီး ဒီးပှၤလၢအမၤသကိးတၢ်ခဲလၢာ်စ့ၢ်ကီးန့ၣ်တက့ၢ်. အိၣ်ဒီးထံၣ်ဘၣ်ဘ့လးပာ် လၢဘၣ်ကူစါယါဘျါတၢ်လီၤဆီဒၣ်တၢ် ခီဖျိလၢကလံၤပူၤလၢာ်အိၣ်, ဒီးတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးတၢ်ဆူးတၢ်ဆါဂုၤဂၤလၢမၤတံာ်တာ် ကစၢ်ကမၤဘျါက့ၤအီၤခဲလၢာ်ခဲဆ့လၢခရံာ်အမံၤ, ပအိၣ်စ့ၢ်ကီးဒီး ပပုၢ်ဒ့မုၣ်ဝါစတံအမိၢ် မၤဘျါက့ၤတၢ်ဆူးတၢ်ဆါခဲအံၤ ခိၣ်မူနၢ်တယုၢ်ခဲလၢာ်ခဲဆ့ ဒီးတကးဒံးဘၣ် ပအိၣ်ဒီးသူၣ်စၢ်သးဘီၣ်အါမးလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, သရၣ်လုၢ်ဒိၣ်အမါ, ဒ်န့ၣ်အသိး သရၣ်အံစဲးဝါ, ဒီးပရူစံသ့, တကးဒံးဘၣ် ဖိမုၣ်ဘါဘါထုကဖၣ် လၢအဂီၢ်ထီဘိလၢမ့ၢ်ဖိမုၣ်ကလုာ်မုာ် အဝဲဒၣ်အိၣ်ဒီးအယံာ်ပျါလံပှဲၤဒၣ်လၢမၤတံာ်တာ်ကစၢ်ကမၤ ဖိပလံၤတနီၤလၢအိၣ်လၢပသိးပကျါလၢအယံာ် တၢ်ဆူးတၢ်ဆါမၤတံာ်တာ်လၢလံပှဲၤဒၣ်တၢ်ဆူးတၢ်ဆါအိၣ် သုတကဲထီၣ်တၢ်ကီတၢ်ခဲလၢတၢ်မၤလိမၤဒိးအပူၤန့ၣ် ပအိၣ်ဒီးဖိသးစၢ်တဖၣ် မုၢ်တနံၤကမ့ၢ်ပှၤခိၣ်ဒိၣ်နၢ်လဲၢ် လုၢ်ဒိၣ်ပှ့ၤဒိၣ် ကဲထီၣ်ပှၤဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးပှၤလၢဘူၣ်သကိးဘါသကိးတၢ်ဒီးပှၤလၢတၢ်လီၢ်အါပူၤအါတီၤ, ပထံၣ်ဘၣ်အါတ့ၢ်နီၢ်လုၢ် နကဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဖိလံၤလၢဘၣ်ထွဲဒီးကိးဂၤဒဲး, တကးဒံးပအိၣ်ဒီးဖံလၢာ်သီဒီးဒူၣ်ဖိထၢဖိ, ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါသူၣ်စၢ်သးဘီၣ်သ့ၣ်တဖၣ် ဒ်မ့ၢ်ပတံၤဒီဒူၣ်ဖိထၢဖိ ကိၣ်တုဒူၣ်ဖိထၢဖိသ့ၣ်တဖၣ် ဆှၢဝဲသ့ၣ်, ဒီးတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ် လၢတနံၤအံၤဘူၣ်သကိးဘါသကိးလၢထံလီၢ်ကီၢ်ပူၤအသိးထံဂၤကီၢ်ဂၤအိၣ်ကိးဂၤဒဲး ဘါထုကဖၣ်ပဒ့မုၢ်ထူကသရံး အဝဲဒၣ်အလါ 10 ကအိၣ်ဒီးတၢ်ဒိးတ့ဒိးဖျီလီၤ. တၢ်ကတဲာ်ကတီၤသးခဲလၢာ်နကဆှၢအီၤ မ့ၢ်သူၣ်စၢ်သးဘီၣ်လၢဖံန့ၣ်လီၤ. တကးဒံးဘၣ်ပအိၣ်ဒီးဖိသးစၢ်သ့ၣ်တဖၣ် လၢတိာ်ပာ်လၢကလဲၤဖံးလဲၤမၤလၢထံဂၤကီၢ်ဂၤသ့ၣ်တဖၣ် ဘါထုကဖၣ်လီၤ. တၢ်ကီတၢ်ခဲ တၢ်တြီမၤတံာ်တာ်သ့ၣ်တဖၣ် အဝဲသ့ၣ်ခီပတာ်ကန့ၢ်ခဲလၢာ်ခဲဆ့ ဒီးကလဲၤဖံးဘၣ်မၤတၢ်ဂ့ၤဘၣ်ဘၣ် ဒီးဖိတနီၤလၢ ဘၣ်အိၣ်လၢ overstay ဖိတနီၤလၢ ဘၣ်မၤန့ၢ် visa သ့ၣ်တဖၣ်ခဲလၢာ်နကဆှၢအီၤန့ၣ်တက့ၢ်. ကစၢ်ဧၢ, ပဘါထုကဖၣ်လီၤဆီဒၣ်တၢ်သရၣ်သရၣ်မုၣ်သ့ၣ်တဖၣ် လၢထူၣ်စုနဲၣ်ကျဲဖိသ့ၣ်တဖၣ်ကိးဂၤဒဲးစ့ၢ်ကီး နကဆှၢအီၤတၢ်အိၣ်သးခံ တၢ်မၤလိအိၣ်အကလုာ်ကလုာ်လီၤ. ပဘါထုကဖၣ်လၢဖိသၣ်သ့ၣ်တဖၣ် တၢ်အဂ့ၤကတၢၢ်နကသုးကျဲၤန့ၢ်အီၤန့ၣ်တက့ၢ်. တဟါညါအံၤပစံးဘျုးနၤလၢပနၢ်ဟူဘၣ်ကစၢ်ကတၢၢ် ခီဖျိပပုၢ်ဒ့ခွါသရၣ်ကျိာ် နကဟ့ၣ်အီၤတၢ်ဂံၢ်တၢ်ဘါလၢတၢ်မၤလိမၤဒိးဆၢဒီးဆှၢအီၤ ဆိၣ်ဘၣ်မါဒီးဖိ ပှၤလၢဘၣ်ထွဲဒီးခဲလၢာ်ခဲဆ့ ပအိၣ်စ့ၢ်ကီးဒီးတၢ်အံၤသူၣ်စၢ်သးဘီၣ်သ့ၣ်တဖၣ်လၢသးဝံၣ်စံးထီၣ်ပတြၢၤယွၤဒ့သကိးတၢ်, ဒီးတကးဒံးဘၣ်ပဝဲကစၢ်ဖိမုၣ်ဖိခွါကိးဂၤဒဲးလၢမ့ၢ်ပှၤကျဲးစၢးတၢ် တဟါညါလၢသုးဘူးသးလၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, တၢ်ဆၢကတီၢ်လၢကစၢ်ဟ့ၣ်ပှၤအံၤ ပကမ့ၢ်ဖိသ့ၣ်တဖၣ်လၢပာ်အီၤအဂ့ၤကတၢၢ်လၢကစၢ်ယွၤအတၢ်ဒုးမူပှၤလၢပကမူလၢအလၤကပီၤ သုတမၤလၢာ်ကလီတၢ်ဆၢကတီၢ်တဂ့ၤအီၤ မၤစၢၤဘၣ်န့ၣ်တက့ၢ်. စံးဘျုးနၤလၢပအိၣ်ဒီးဖိ medium team သ့ၣ်တဖၣ်လၢမၤသကိးတၢ်အဂ့ၤကတၢၢ်လီၤ. ဒ်န့ၣ်အသိး ပဝဲတဂၤဘၣ်တဂၤလၢတဟါညါအံၤ တီၤလီၤလၢကစၢ်မဲာ်ညါဘါထုကဖၣ်သကိး, ဆိၣ်ဂ့ၤဘၣ်ကိးဂၤဒဲး မၤပှဲၤက့ၤတၢ်ဃ့တကညးလၢတၢ်လၢကစၢ်တဟါညါပာ်ဖှိၣ်ထီၣ်သးန့ၣ်တက့ၢ်. ပိာ်ထွဲထီၣ်ခံ တဟါညါအံၤ ပအိၣ်ဒီးပၢ်တၢ်မၤလိလၢကဘၣ်လၢတံၤသကိးဖးလ့အဟံၣ်, တံၤသကိးဖးလ့ ဆိၣ်ဂ့ၤအီၤ ဒ်န့ၣ်အသိးအမံၤပှၢ်ပိာ်မုၣ်လၢဘၣ်ကွၢ်ဆၢၣ်မဲာ်တိာ်ကွံာ် ကစၢ်ကမၤဘျါက့ၤ, ဒီးတဟါညါပၢ်သ့ၣ်တဖၣ်ကိးဂၤဒဲးလၢကလဲၤမၤလိတၢ်ဆိၣ်ဂ့ၤအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, နတၢ်အိၣ်ဖှိၣ်တဖၣ် ကဲန့ၢ်ပှၤတၢ်အိၣ်ဖှိၣ်သရၣ် ဒ်ခရံာ်တၢ်အိၣ်ဖှိၣ်အသိး, ဒီးပှၤလၢအမၤသကိးတၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ပဒိးအးလီၤတဟါညါ ကစၢ်ဖိမုၣ်ခွါကိးဒံနီၢ်ဂၤဒဲး, တၢ်ဃ့ဒ်တမ့ၢ်ကလၢပှဲၤဘၣ်, ဒီးပမ့ၢ်ပှၤအလၢပှဲၤတသ့နီတဘျီဘၣ်အဃိဒီး, လၢခိၣ်ထံစးသးနါ ပှၤဘူၣ်အံၤ ပအးလီၤလၢကစၢ်အမဲာ်ညါ လၢကစၢ်ကမၤပှဲၤက့ၤအါန့ၢ်တၢ်လၢပဃ့ ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဘါထုကဖၣ် လုၢ်ထီၣ် ဒီးစံးဘျုးကစၢ်ဒ်ကစၢ်အိၣ်ဒီးတၢ်ထုကဖၣ်လၢသိၣ်လိအပျဲၢ်အဘီၣ်သ့ၣ်တဖၣ်အသိးန့ၣ်, လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ခိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်အံၤပှၤအကမၣ် ဒီးပှၤအသိးတက့ၢ်. ဒုးဒုးလဲၤနပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထံးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီအိၣ်မူ ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးဘၣ်နၤလၢဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤလၢတၢ်ဃူတၢ်ဖိး, တၢ်ကူၣ်သ့ကူၣ်ဘၣ်, တၢ်ဒိၣ်ထီၣ်လၢအဃံလၤလၢနီၢ်ခိအသိး လၢသူၣ်လၢသး, ဒီးနကမ့ၢ်ကစၢ်အဖိမုၣ်တဂၤလၢယွၤအလၤကပီၤအိၣ်ဖျါထီၣ်, ဒီးမိၢ်ပၢ်လၢဘၣ်ထွဲဒီးနၤ, ဒူၣ်ဖိထၢဖိ, ခရံာ်တၢ်အိၣ်ဖှိၣ်, ယွၤအလၤကပီၤကအိၣ်ဖျါထီၣ်, တၢ်အိၣ်မူ 16 နံၣ်, ဒီးတုၤလၢဆူညါတၢ်ဒိၣ်ထီၣ်ကမ့ၢ်ပှၤတဂၤလၢ ယွၤအလၤကပီၤကျၢၢ်ဘၢနၤထူထူတီတီန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, ကလီၤဘၣ်လၢပဖိမုၣ် နီၢ်ထူကံမဲလၢအချံၣ်နံၤနံၤအိၣ်ဖျဲၣ်ဆၢက့ၤ 16 အီၤတဂီၤဒီးတၢ်ဒိၣ်ထီၣ်ဆူညါ, ကလီၤဘၣ်လၢတဟါညါအံၤသူၣ်စၢ်သးဘီၣ်လၢအမၤသကိးတၢ်ကိးဂၤဒဲး, ကလီၤဘၣ်လၢသူၣ်စၢ်သးဘီၣ်လၢတဟါညါအံၤအိၣ်လၢကစၢ်အမဲာ်ညါ, ဒူၣ်ဖိထၢဖိလၢဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲးလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy birthday. Happy birthday. န့ၣ်မ့ၢ်ပမၤဒဲး, ပဖိမုၣ်မး, ပကမၤန happy birthday ဖိဒၣ်ဝဲ, တၢ်, ပကမၤ happy birthday ဝဲဒၣ်မ့ၢ်ဘၣ်, ကဲ happy birthday လၢသုတဒ့နီၢ်ဂၤ, happy birthday န့ၣ်, ဒ်နီၢ်ဝါ, ပှၤလၢဒ့စဲးပီးတၢ်အဃိ, အဝဲဒၣ်, ပကသးအါယၤပယၤ တၢ်ကျိၤ ဟဲလံၤလံၤကဒံ ဆိၣ်ဂ့ၤကိးဂၤဒဲး.